ဆးသနာ်က့န့ၣ် အတၢ်ဆီၣ်လီၤအသး, အတၢ်ထိၣ်လီၤပှီၤအသး လၢတဲကူပူၤ လၢဖိသၣ်အမဲာ်ညါအံၤန့ၣ် တမ့ၢ်ဖိသၣ်ယိယိဘၣ်. မ့မ့ၢ်တခီန့ၣ်မ့ၢ်စီၤပၤတဖၣ်အစီၤပၤ, ဒီးအဝဲသ့ၣ်တဖၣ်အတၢ် ပမ့ၢ်ကထိၣ်လီၤပှီၤအသးချံလီၤခီ ဒီးဟ့ၣ်ထီၣ်အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မ့ၢ်တၢ်လၢအအိၣ်ဖျါလၢအတၢ်ယူးယီၣ်ပာ်ကဲ, အတၢ်ပာ်လၤပာ်ကပီၤ, အတၢ်ပာ်သးဒ်အိၣ်ဝဲဒၣ်လၢနီအပူၤ, ဒ်စီၤလိၤစီၤပၤ, ဟ့ၣ်ထီၣ်တၢ်ယူးယီၣ်လၢစီၤလိၤစီၤပၤ, ဟ့ၣ်လီၤတၢ်လီၤတၢ်ကပီၤလၢစီၤလိၤစီၤပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အကံၢ်အစီလၢအိၣ်ဝဲဒၣ်လၢအဝဲသ့ၣ်တဖၣ်အပူၤ လၢအဟဲအိၣ်ဖျါထီၣ်လၢတၢ်ဟူးတၢ်ဂဲၤန့ၣ်လီၤ. ဖံလံးပံးအဆၢဒိၣ် 2 အဆၢဖိ 10 န့ၣ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးခရံာ်အမံၤ. ပှၤမၤကူးတဖၣ် အတၢ်ဘူၣ်ထီၣ်ဘါထီၣ်ယ့ၣ်ၡူးန့ၣ် မ့ၢ်ဝဲဒၣ်စီၤပၤတဖၣ်အစီၤပၤလီၤ. ဒီးဟ့ၣ်ထီၣ်ဝဲအတၢ်ဟ့ၣ်မၤဘူၣ်သ့ၣ်တဖၣ်န့ၣ် မ့ၢ်တၢ်ဟ့ၣ်လၢအဘၣ်ဃးဒီးစီၤပၤလီၤ. အဃိသတးဒီး ပှၤသၢဖု, တၢတဖုလၢအမ့ၢ်ဝဲဒၣ် ပှၤသ့လံာ်, ပှၤလၢအမ့ၢ်ပှၤလုၢ်တၢ်အဒိၣ်အခီၣ်, ပှၤယရူၤၡလ့ၣ်ဖိသ့ၣ်တဖၣ် သ့ၣ်ညါကစၢ်ခရံာ် လၢအမ့ၢ်ဝဲဒၣ် မ့ၣ်ၡံအၤလၢကဟဲအုၣ်က့ၤခီၣ်က့ၤတၢ်တဂၤ အိၣ်ဖျဲၣ်ဝဲ, ဘၣ်ဆၣ်တပာ်သူၣ်ပာ်သးဝဲဘၣ်, တပာ်ဝဲဒံးတၢ်အရ့ဒိၣ်ဘၣ်, တပာ်ဝဲဒံးတၢ်လၢအကဘၣ်မၤဝဲဘၣ်. မ့မ့ၢ်တခီန့ၣ် လဲၤကပာ်ဝဲ, ပာ်ဝဲအသးဒၣ်အ့အ့ဆ့ဆ့ မုာ်မုာ်ခုၣ်ခုၣ် ဖှံဖှံဖိ, ဒီးလဲၤခီဖျိဝဲဒၣ်လီၤ. မ့မ့ၢ်ခံဖုတဖု စီၤပၤဟ့ရိာ် ဒီးပှၤယရူၤၡလ့ၣ်ဖိသ့ၣ်တဖၣ်ဒုး သူၣ်ကိၢ်သးဂီၤ သူၣ်ဘၣ်တံာ်တာ်သးဘၣ်တံာ်တာ် လၢလီၤပစိာ်ဂၤ လၢတၢ်မံၤဟူသၣ်ဖျါဂၤ လၢတၢ်ပၢတၢ်ပြးဂၤ လၢတၢ်လၢအိၣ်ဒီးအီၤသ့ၣ်တဖၣ် လီၢ်လၤထုးထီဟီၣ်ခိၣ်အတၢ်မ့ၢ်တၢ်အဃိန့ၣ် ခရံာ်ကစၢ်အဂ့ၢ် အတၢ်အိၣ်ဖျဲၣ်အဂ့ၢ် ဟဲတုၤလၢအအိၣ်ဘၣ်ဆၣ် တဒိးန့ၢ်ဘၣ်ဝဲဒၣ် ခရံာ်ကစၢ်အတၢ်အိၣ်ဖျဲၣ်အတၢ်သးခုဘၣ်. ပှၤသၢဖုတဖု ပှၤမၤကူးသ့ၣ်တဖၣ် အဝဲသ့ၣ်တဖၣ်ဒ်အတၢ်သ့ၣ်ညါထံၣ်ဝဲဒွးဝဲ ဒီးသ့ၣ်ညါဝဲအသိးန့ၣ် ဃုဝဲတုၤအထံၣ် ဒီးဘူၣ်ထီၣ်ဘါထီၣ်ဝဲ, ဟ့ၣ်ထီၣ်ဝဲဒၣ်တၢ်လၤကပီၤအထီကတၢၢ်လၢတၢ်ဆီၣ်လီၤသး တၢ်ချံးလီၤခီၣ်လၢအမဲာ်ညါ, ဒီးဟ့ၣ်ထီၣ်ဝဲအတၢ်အဲၣ်အတၢ်သးအိၣ်သ့ၣ်တဖၣ်လီၤ. ပဝဲသ့ၣ်တဖၣ်စ့ၢ်ကီး လၢတၢ်တူၢ်လိာ်ခရံာ်အိၣ်ဖျဲၣ်တဘျီညါအံၤန့ၣ်န့ၣ် ပကဒိးန့ၢ်ဘၣ် တၢ်ဆိၣ်ဂ့ၤအဒိၣ်အထီကတၢၢ် လၢပှၤဟီၣ်ခိၣ်ဖိထိၣ်တဲာ်ဝဲတသ့, လၢပကတီၤလီၤဘၣ် ချံးလီၤခီၣ်ဘၣ် ဆီၣ်လီၤဘၣ်ပသး လၢကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်တဘျီညါအံၤ လၢကစၢ်ယ့ၣ်ၡူးအမဲာ်ညါ, ဟ့ၣ်ထီၣ်ဘၣ်ပသးအတၢ်ဘူၣ်တၢ်ဘါ, ပသးအတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဒိးန့ၢ်ဘၣ်တၢ်သးခုတၢ်သးမုာ်လၢလၢပှဲၤပှဲၤတက့ၢ်. မုၢ်မဆါတနံၤအံၤ တၢ်ကိၢ်တၢ်ဂီၤတၢ်ပျံၤတၢ်ဖုး မ့ၢ်ဝးတရံးပှၤဒ်လဲၣ်ဒ်လဲၣ်ဘၣ်ဆၣ်, ကစၢ်ယ့ၣ်ၡူးခရံာ်အတၢ်သးခု, တၢ်အိၣ်ဖျဲၣ်, ကစၢ်ခရံာ်အတၢ်အိၣ်ဖျဲၣ်အတၢ်သးခုအံၤ ကလုၢ်ဘၢပှၤ, ဒ်ပှၤမၤကူးသ့ၣ်တဖၣ် လဲၤဝဲလိၤလိၤဘျၢဘျၢအသိးန့ၣ်, ပကဒိးန့ၢ်ဘၣ်ခရံာ်အိၣ်ဖျဲၣ်အတၢ်သးခုတၢ်သးမုာ် လိၤလိၤဘျၢဘျၢလၢကစၢ်ယ့ၣ်ၡူးခရံာ်အအိၣ်, ဒီးဟ့ၣ်ထီၣ်ဘၣ်ပသးအတၢ်ဟ့ၣ်ကိးဂၤဒဲးအဂ့ၤကတၢၢ်န့ၣ်တက့ၢ်. မ်ယွၤဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပဝဲမူသရၣ်မုၣ်ဒိၣ်နီၢ်မးလီၤ. ဒီးတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤ လၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးအခဲအံၤဒုးပကလဲၤဒုးတၢ်ထုကဖၣ်အဆၢကတီၢ်န့ၣ်လီၤ. မုၢ်တဂီၤအံၤ ပသရၣ်ဒိၣ်နီၢ်ကစၢ်ကဘါထုကဖၣ်တၢ်, ဒီးပစံးဘျုးကစၢ်ယွၤဒိၣ်မးလၢကစၢ်စိၤဆှၢပှၤ, ဒီးလါ December ခံနွံတနွံ လၢကစၢ်ဒုးချုးန့ၢ်ကဒီးပှၤ, အဃိဒီးပစံးဘျုးကစၢ်ယွၤဒိၣ်မး, ဒီးတနံၤညါအံၤ ဒီပုၢ်ဝဲၢ်တံၤသကိး ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်အကျါ, ပှၤလၢအချုးန့ၢ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးန့ၣ် ပသ့ၣ်နီၣ် ကစၢ်ယွၤဘါထုကဖၣ် လၢတၢ်ထုကဖၣ်စ့ၢ်ကီးန့ၣ်လီၤ. တနံၤညါအံၤဒ်မ့ၢ်ဝဲဒၣ်ကစၢ်အမုၢ်နံၤစီဆှံအသိးန့ၣ်ဒီး အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဂီၤ 7 နၣ်ရံၣ် ပအိၣ်ဒီးဂီၤတၢ်ဘူၣ်တၢ်ဘါ ဒီးပအိၣ်စ့ၢ်ကီးဒီးတၢ်အုၣ်သးလၢပဒီပုၢ်ဝဲၢ်သ့ၣ်တဖၣ် လၢဂီၤတၢ်ဘါမ့ၢ်ဝံၤစ့ၢ်ကီးန့ၣ် ပအိၣ်ဒီးဒီပုၢ်ဝဲၢ်ခံဂၤလၢကဟံးန့ၢ်တၢ်ဒိးစူၣ်ဒိးဘျၢ ဒီးဂီၤနၣ်ရံၣ် 10 န့ၣ် ပအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါ ဒီးပှၤလၢခံခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါန့ၣ် မ့ၢ်ဝဲဒၣ် ပတံၤသရၣ်ဒိၣ်ဆၣ်ကပီၤထူ ဒီး 4 နၣ်ရံၣ်ဟါခီ ပအိၣ်ဒီးသူၣ်ဘီၣ်သးစၢ်လၢမ့ၢ်ကျဲးစၢးကရၢတၢ်ဘူၣ်တၢ်ဘါ အဃိသတးန့ၣ် ပာ်ဒိၣ်အါလီၤဆိလၢကစၢ်ယွၤအစုပူၤန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂၤသ့ၣ်တဖၣ် ဒ်ကစၢ်သးစီဆှံထိးဘၣ် သရၣ်ဒိၣ်လၢကဘါထုကဖၣ်တၢ်န့ၣ်ဒီး တကတီၢ်နၣ်ရံၣ်ခဲအံၤလၢသးတဖျၢၣ်ဃီ လဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိကတၢၢ် ပှၤကိးဂၤဒဲး ပကရူၢ်သကိး မ်ထိၣ်လံာ်စီဆှံ လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢဝံၤဒီး ဖ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢပသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် လၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ ကဘါထုကဖၣ်သကိး. အၤဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါ ပတမ့ၢ်တၢ်နီတမံၤ, ပဂံၢ်စၢ်ဘါစၢ်ဒိၣ်မး, ဒီးအါဘျီလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်, ပဝဲသ့ၣ်တဖၣ် ပတၢ်မ့ၢ်တၢ်အံၤ, ဒ်ကစၢ်ယွၤဆၢထံၣ်ပှၤအသိးန့ၣ်, ဘၣ်သ့ၣ်သ့ၣ် ကဟါမၢ်ဝဲဒၣ်, ဒီးတလိၤဒီးတဃီၤဘၣ်စ့ၢ်ကီး ကအိၣ်ဝဲဒၣ်န့ၣ်လီၤ. ဆၢမၤတၢ်ဂ့ၤန့ၣ်အိၣ်ဒီးပှၤ တၢ်အၢလၢပတဆၢမၤဘၣ်န့ၣ် ပမၤကမၣ်ဘၣ်ကစၢ်ယွၤအါတက့ၢ်. ထီဘိတဘိယူၢ်ဃီအဃိ, မ့မ့ၢ်လီၤလၢပတၢ်ကျဲးစၢး, မ့မ့ၢ်လီၤလၢပတၢ်အိၣ်ဖျါ, မ့မ့ၢ်လီၤလၢပဝဲသ့ၣ်တဖၣ်ပဃိဒ်န့ၣ်, တၢ်လီၢ်တတီၤအံၤ ပကဟဲဆၢထၢၣ် ဒီးပကဃ့ကဒီးတၢ်လၢ တနံၤညါအံၤပှၤမၤကူးဖိသ့ၣ်တဖၣ်တီၤလီၤ, ဒီးဟ့ၣ်အီၤတၢ်ယူးယီၣ် လၢအမ့ၢ်ဒၣ်ဖိခွါကစၢ်ခရံာ်အအိၣ်ဒံးကစၢ်ဧၢ, တမ့ၢ်ကကြၢးဒီးတၢ်နီတမံၤဘၣ်. ပသ့ၣ်ညါလီၤပသး, ကစၢ်သ့ၣ်ညါပှၤလီၤ. အဃိတနံၤအံၤပတၢ်မ့ၢ်တၢ်ခဲလၢာ် လၢအဘၣ်ဃးဒီးဟီၣ်ခိၣ်, လၢအအိၣ်ဒီးတၢ်ဂံၢ်စၢ်ဘါစၢ် လၢအမ့ၢ်တၢ်သံၣ်သူမီၤကလၤအံၤန့ၣ်, ကစၢ်ဧၢ, ဒုးသးပ့ၤနီၣ်ကွံာ်ပှၤခဲလၢာ်ခဲဆ့, ဒီးဒုးသးခုပှၤလၢပမ့ၢ်ကစၢ်ယွၤအတၢ် လၢအိၣ်လၢကစၢ်အမဲာ်ညါ, လၢဒ်ပှၤမူခိၣ်ဖိသ့ၣ်တဖၣ်အသိး, ထိၣ်ကဆှၣ်လီၤသးမျးကယၤပှဲၤပှဲၤ, ဒိးပၢသးလၢကစၢ်ယွၤမျးကယၤပှဲၤပှဲၤ, ဒီးတၢ်သးလီ တၢ်ဆၢန့ၢ်သုတမ့ၢ်တဂ့ၤ, မ့မ့ၢ်ကမ့ၢ်တၢ်ဘၣ်ကစၢ်ယွၤအသး, ဒီးယွၤအသးစီဆှံကဃ့တၢ်လၢပပူၤ တကးဒံးဘၣ် သုတမ့ၢ်တၢ်ဖျါလၢခိတဂ့ၤ, မ့မ့ၢ်ကမ့ၢ်ဝဲဒၣ် တၢ်လုၢ်နၢမူစီဆှံနီၢ်နီၢ်လၢအဘၣ်ကစၢ်ယွၤအသး, တၢ်နာ်လၢကစၢ်ယွၤဆၢထံၣ်, မ့ၢ်တထီၣ်ဘးဆူကစၢ်အအိၣ်, မ့ၢ်လူၤကစၢ်ယွၤအတၢ်ပနီၣ်မ့ၢ်တတုၤ မ့ၢ်တထီၣ်ဘးဘၣ်ဆၣ်, ပတၢ်နာ်မ့ၢ်ဂ့ၤ, ပတၢ်တနာ်မ့ၢ်ဂ့ၤ, ပအးလၢကစၢ်ယွၤခဲလၢာ်ခဲဆ့ ဒ်ကစၢ်ယွၤကမၤတၢ်မျးကယၤပှဲၤပှဲၤ, ဒ်န့ၣ်အသိး တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢအမ့ၢ်တၢ်စၢဃာ်သ့ၣ်တဖၣ် တၢ်တပျၢ်ကွံာ်ပှၤဂၤတၢ်ကမၣ် မ့ၢ်အိၣ်တရူးကွံာ်န့ၢ်ပှၤခဲလၢာ်ခဲဆ့, ပသုတကဲပှၤလၢအတြီတၢ်ဆိၣ်ဂ့ၤတဂ့ၤ. ဒ်န့ၣ်အသိးတနံၤအံၤ ကစၢ်ယွၤအဘၣ်သးန့ၣ် ပဝဲသ့ၣ်တဖၣ် ပဃ့သကွံာ်ညါတၢ်ကသ့အဂီၢ်န့ၣ် ကစၢ်ဧၢ, ပထိၣ်ကဆှၣ်လီၤပသး လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးဒိးပၢဒိးဆှၢပသးလၢနပာ်တ့ၢ်န့ၢ်ပှၤသးစီဆှံ လၢအမ့ၢ်ခရံာ်ကစၢ်အံၤ, လၢပကဘါထုကဖၣ်သကိးလၢတၢ်ဘၣ်ကစၢ်ယွၤအသးအဃိန့ၣ် တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တမ့ၢ်ပအိၣ်မူအခဲအံၤလၢပဂံၢ်ပဘါဒီးပဘူၣ်ပတီၢ်ဂ့ၤအဃိဘၣ်. မ့ၢ်ဒၣ်လၢကစၢ်ယွၤပာ်မူပှၤ, ဒီးပအိၣ်မူဘၣ်ပဝဲခဲအံၤန့ၣ်, မ့ၢ်ဒၣ်လၢယွၤအလၤကပီၤအဃိန့ၣ် သိၣ်လိပှၤ, ပဝဲကိးဂၤဒဲးလၢဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီအံၤန့ၣ်, သုတမ့ၢ်ပဘါယွၤဒီးဘါဝံၤအမံၤတဂ့ၤ. ဒီးသုတမ့ၢ်ဘါကၢၢ်ခုကၢၢ်ခုစူၤလ့ၤဘျးထီတဂ့ၤ. မ့မ့ၢ်တခီ ကမ့ၢ်ဒၣ်လၢတၢ်သူၣ်ပိၢ်သးဝးလၢပအိၣ်လၢစီၤပၤကဖၣ်စီၤပၤမဲာ်ညါလၢတၢ်သ့ၣ်ညါဆၢက့ၤတၢ်မၤလၤကပီၤတၢ်ယူးယီၣ်ပာ်ကဲတၢ်ထိၣ်ကဆှၣ်လီၤပသး, ဒ်ပှၤလၢအဲၣ်ပှၤဒီးဟ့ၣ်တၢ်အဂ့ၤကတၢၢ်လံ. အဃိန့ၣ် လၢတၢ်အဂ့ၤကတၢၢ်ဒီးလၢတၢ်ထိၣ်ကဆှၣ်လီၤပသး, ပကဟ့ၣ်က့ၤကစၢ်သးဘိယွၤလၢတၢ်လၢအဘၣ်ကစၢ်သးနီၢ်နီၢ်ကသ့လၢမ့ၢ်ဒၣ်သူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပှၤမၢကူတဖၣ်ချံးလီၤအသးလံ, ဘၣ်ဆၣ်ပဝဲသ့ၣ်တဖၣ် ပကချံးလီၤပခီၣ်ဒၣ်လဲာ် တနံၤညါအံၤ တၢ်ပာ်ထီၣ်ထီသးအိၣ်ဒံးဒီးပှၤမျးကယၤပှဲၤပှဲၤလီၤ. ယၤတဖျၢၣ်အံၤ မိၢ်မၤဒံးအသးတၢ်လၢနီၣ်ဂံၢ်တၢလၢကစၢ်ယွၤအလီၢ်လီၤ. အဃိတနံၤညါအံၤ ကစၢ်ဧၢ, ပထိၣ်ကဆှၣ်လီၤပသးခဲလၢာ်လီၤ. တၢ်မ့ၢ်တၢ် ခါမၤမစါခဲလၢာ်ခဲဆ့, ပမ့တမ့ၢ်တၢ်နီတမံၤအဃိ ကစၢ်ယွၤမ့မ့ၢ်တၢ်ခဲလၢာ်လၢပဝဲသ့ၣ်တဖၣ် ပဂီၢ်အံၤန့ၣ် မ့ၢ်တၢ်လၤကပီၤလၢယွၤအလၤကပီၤကအိၣ်ဖျါထီၣ်လံအဃိ ကစၢ်ဧၢ, တနံၤညါအံၤ အဆိကတၢၢ်ဒ်ပစံးဘျုးနၤလီၤ. ကစၢ်ယွၤဆှၢပှၤ ပာ်မူပှၤ, ဒီးကစၢ်ယွၤဟ့ၣ်ပှၤတၢ်အခွဲးလၢဖုသ့နီၣ်ဘၣ်ဒံး, ဒီးအဒိၣ်ကတၢၢ်အိၣ်ဘၣ်ဒံးလၢကစၢ်ယွၤအမဲာ်ညါ, ဒီးအိၣ်ဒံးဒီးတၢ်စံးဘျုးဘၣ်က့ၤကစၢ်ယွၤလၢအဆှၢပှၤ, ဒီးပဒီပုၢ်ဝဲၢ်တနီၤလၢအိၣ်လၢကစၢ်အမဲာ်ညါအံၤ ကစၢ်ဧၢ, ကစၢ်ယွၤလဲၤတ့ၢ်တၢ်ဒီး ဒီတနံၤညါဒီးအိၣ်လၢဟါခီဆၢကတီၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ကစၢ်ဧၢ, ပထံၣ်စ့ၢ်ကီးမိၢ်ပၢ်ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ်လၢပာ်ဖှိၣ်သးလၢကစၢ်အမဲာ်ညါလီၤ. အဃိကစၢ်ဧၢ, ဒ်နကလုၢ်ကထါအိၣ်ဝဲဒၣ်အသိး တနံၤညါအံၤမ်ပကဃ့ဘၣ်တၢ် ဒ်ကစၢ်တၢ်အၢၣ်လီၤတီသ့ၣ်တဖၣ်အိၣ်အသိးန့ၣ်တက့ၢ်. ပသုတတလံာ်လၢတၢ်ဃ့လၢအမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤတဂ့ၤ. မ့ၢ်တခီပကလဲၤတၢ်ဒ်ကစၢ်ယွၤအတၢ်အၢၣ်လီၤသ့ၣ်တဖၣ်ဒီး ပကဃ့ဘါထုကဖၣ်လိၤလိၤဒ်ကစၢ်ယွၤအနဲၣ်ပှၤကျဲအသိးန့ၣ်တက့ၢ်. ကစၢ်ဧၢ, နကလုၢ်ကထါအိၣ်ဒီးတၢ်အၢၣ်လီၤလၢ အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်, ဒီးမၤလၤကပီၤအသိးန့ၣ်, ယွၤပကစၢ်ဧၢ, တနံၤညါအံၤ ပထံၣ်ဘၣ်ဒိထီၣ်ထီ လၢအကဲတ့ၢ်ဝဲဒၣ်ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် သးပှၢ်လံ ဘၣ်ဆၣ်ကဲထီၣ်ဒိထီၣ်ထီ, ဒီးအဝဲသ့ၣ်တဖၣ် မ့ၢ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လီၤ. ကစၢ်ဧၢ, လၢတၢ်ဂံၢ်တၢ်ဘါဒ်စှၤလီၤလံ, လၢအသးနံၣ်လါဒ်အါထီၣ်လံ ဘၣ်ဆၣ်လၢတၢ်အိၣ်လၢကစၢ်ယွၤမဲာ်ညါအိၣ်သံကစဲးဒံးဒၣ်အဖၢလီၤ. အဃိပစံးဘျုးကစၢ်ယွၤဒိၣ်မး, လၢပအိၣ်ဒီးဖံဖံဒီကၠံ ဘါထုကဖၣ်လၢအဝဲဒၣ်အဂီၢ်, ပဆၢဂ့ၤအီၤလၢခိၣ်ဆူၣ်ချ့ ဃုာ်ဒီးဖိမုၣ်လၢအအံးထွဲကွၢ်ထွဲအီၤအဘူးကတၢၢ်, ဃုာ်ဒီးပတံၤဒီဒီးဒူၣ်ဖိထၢဖိဟံၣ်ဖိဃီဖိ နကဆိၣ်ဂ့ၤအီၤ, အမံၤပှၤပိာ်မုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်စ့ၢ်ကီး ပဖုပီဒီးဖံဟ့ၣ်စံဒူၣ်ဖိထၢဖိ ပဆၢဂ့ၤအီၤလၢတၢ်ထုကဖၣ် လၢသးပှၢ်ဆၢကတီၢ်ဘၣ်ဆၣ်ခိၣ်ဆူၣ်ချ့, ဒီးလဲၤဘၣ်တၢ်လၢကစၢ်ယွၤအလၤကပီၤဒီးကဲဘၣ်ဒ်ထိၣ်မိၢ်စီၤမိၢ်ပှၢ် လၢဖိလံၤသ့ၣ်တဖၣ်လၢအဘၣ်ထွဲဒီးအဂီၢ်, ပဆၢဂ့ၤဘၣ်စ့ၢ်ကီးဖံလၢာ်သီ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ပျိၢ်ဆါတၢ်ဆါတခါအံၤကမၤဘျါက့ၤအီၤလၢခရံာ်အမံၤ, ဒီးတကးဒံးဘၣ်ယွၤပကစၢ်ဧၢ ပထံၣ်ဘၣ်စ့ၢ်ကီးဖံပှဲၤဖီဒီးဒူၣ်ဖိထၢဖိလီၤ. ပဆၢဂ့ၤဘၣ်ဖံဖံပှဲၤဖီ ခိၣ်ဆူၣ်ချ့ ခိၣ်လၢဆှီတၢ်ဆူးတၢ်ဆါတဆံးတက့ၢ်အိၣ်လီၤ. မၤဘျါက့ၤအီၤ ဒ်န့ၣ်အသိးညါမူလၢထူမရီဒူၣ်ဖိထၢဖိ, ပဆၢဂ့ၤအီၤလီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖံဖံလီၤအဲၣ်ထူဒီးအဖုဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ယွၤပကစၢ်ဧၢ ဘါထုကဖၣ်ဆၢဂ့ၤဝဲသ့ၣ်တဖၣ်လီၤ. ဆိၣ်ဂ့ၤဘၣ်ဖိခွါဆံး လၢအိၣ်ဒီးတၢ်ဆူးတၢ်ဆါလၢအတၢ်မၤတံာ်တာ်အီၤ, ကစၢ်ဧၢ ဘၣ်မိၢ်ပၢ်ဘၣ်ကွၢ်အီၤ, ကစၢ်သးအိၣ်နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်ဧၢ ပထံၣ်ဘၣ်ဖံသီထူ လၢတၢ်ဘူၣ်သကိးဘါသကိးတၢ်ဒီးပှၤအသးနံၣ်လါပှၢ်ထီၣ်လံ, ကစၢ်နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ပထံၣ်ဘၣ်စ့ၢ်ကီးဒ်ဖံ ညါနီၢ်လူအမိၢ်လၢအမ့ၢ်ဒၣ်ဖံဒူ ပထံၣ်ဘၣ်အီၤကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိၣ်ဖံထူဂ့ၤ ပဆၢဂ့ၤအီၤလၢတၢ်ထုကဖၣ်, ဖု Reverend စီၤဘီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, ဖံခရံာ်မ့ၢ်ဒီးဖံရံခၣ်အဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ကပှဲၤဂံၢ်ပှဲၤဘါအိၣ်ဆူၣ်ချ့, ဒီးတကးဒံးဘၣ် ပဆၢဂ့ၤဘၣ်အဖုမၤမၤ ကစၢ်သးဘိယွၤဧၢ ဟ့ၣ်အီၤတၢ်ဂံၢ်တၢ်ဘါ သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်ဒ်အိၣ်, ဘါထုကဖၣ်ဆၢဂ့ၤအီၤလၢတၢ်ထုကဖၣ် ဒ်န့ၣ်အသိးကစၢ်ဖု Isaac ဘါထုကဖၣ်လီၤ. ကလံၤတၢ်မၤတံာ်တာ်ဒီးအိၣ်လၢလီၢ်မံခိၣ် နကဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးလၢသရိာ်စိမိၤပူၤ ပထံၣ်ဘၣ်စ့ၢ်ကီးအမိၢ်လၢဒ့န့ၢ်ပှၤတၢ်, နကဆိၣ်ဂ့ၤအီၤ ကစၢ်သးဘိယွၤ ခ့ဆၢကတီၢ်ဒ်ပှၤအါတက့ၢ်ဘၣ်လဲၤခီဖျိဒၣ်ကီၢ်ယူၢ်မံတဆါဒီး နထံယွၤ ဒီးတၢ်ခုၣ်လီၤထီၣ်သီဆၢကတီၢ်အဃိန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးအန့ၣ်တဘိ ကစၢ်သးဘိယွၤဧၢ အပူၤကွံာ်အပျိၢ်ဆါလီၤ. ဘၣ်ဆၣ်ကစၢ်ဧၢ နဘျုးနဖှိၣ်လီၤ. အကဲကလံၤသီၣ်ထီၣ်အိၣ်ဆူၣ်ချ့ထီၣ်ဂ့ၤဂ့ၤဘၣ်ဘၣ်အဃိဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဖိမုၣ်ဖိခွါလၢကစၢ်ယွၤဟ့ၣ်သါအီၤ, ဒ်မိၢ်ဒီးတၢ်တိာ်အသိး မုၢ်တနံၤကမ့ၢ်က့ၤနီၢ်ယိၤဘိတမံၤဃီခဲလၢာ်ခဲဆ့လၢ ယွၤတဂၤဃီအမဲာ်ညါ ဒ်န့ၣ်အသိးဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ ပဆၢဂ့ၤဝဲသ့ၣ်ကိးဒ်နီၢ်ဂၤဒဲး, လီၤဆီဒၣ်တၢ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးညါဘဲ အဝဲဒုးမ့ၢ်အိၣ်ဆူၣ်ဒံးဟဲတုၤ ဘၣ်ဆၣ်က့ၤတၢ်အိၣ်ဆူၣ်ချ့ဃီတတုၤဘၣ်, နကဆိၣ်ဂ့ၤအီၤ ဒီးတကလံၤတၢ်ဆူးတၢ်ဆါလၢမိၢ်မၤတံာ်တာ်အံၤ ကစၢ်ကမၤဘျါက့ၤအီၤ, တကးဒံးဘၣ်ယွၤပကစၢ်ဧၢ ပကွၢ်ကဒီးပထံၣ်ဘၣ်စ့ၢ်ကီးဝဲဒၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢ line ဖီခိၣ်သ့ၣ်တဖၣ် ပထံၣ်ဘၣ်ဖံဖရံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢကစၢ်အအိၣ်, ဒ်မ့ၢ်မိၢ်လၢလုၢ်ထီၣ်တ့ၢ်သးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ်ယွၤပကစၢ်သးဘိ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ, နကဆိၣ်ဂ့ၤဘၣ်ဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်ဆၢကတီၢ်တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဖံဆါ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ပဆၢဂ့ၤဘၣ်စ့ၢ်ကီးဒ် ပုၢ်ပိာ်မုၣ်လၢအမဲာ်ချံတထံၣ်တၢ် နကဆိၣ်ဂ့ၤအီၤ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံ မ့ၢ်ရံလၢအမ့ၢ်ပတံၤသရၣ်စီၤဝါအမါ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး Aunty မူမူ, Aunty Mary, ပညါသရၣ်မုၣ်အ့ဆိ, ပညါဟူမုၣ်ဘိၣ်သ့ၣ်တဖၣ် ပထံၣ်ဘၣ်အိၣ်သကိးလၢကစၢ်ယွၤမဲာ်ညါလၢတၢ်ဘူၣ်တၢ်ဘါလီၤ. ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်အီၤလၢတၢ်ဘူၣ်တၢ်ဘါလီၤလီၤ. ပဖံညါသးဒူမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်, ကစၢ်ဝဲဒုးအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါတဆံးတက့ၢ် ဘၣ်ဆၣ်မ့ၢ်ပှၤလၢအကတီၤသးထီဘိလၢအိၣ်ဆူၣ်ချ့, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး potato အဖုဖံသ့ၣ်တဖၣ်လၢသးပှၢ်ဆၢကတီၢ်, ဆိၣ်ဂ့ၤဘၣ်စ့ၢ်ကီးညါဖီဘျုးသ့အမိၢ်အမိၢ်လၢဖံအိၣ်လၢ 95 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးပထံၣ်ဘၣ်အိၣ်ဆူၣ်ချ့ ကစၢ်သးဘိဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မၤပိလ့အပၢ်မ့ၢ်ဂ့ၤ လၢသးပှၢ်နၢ်ကလံၤထီၣ် မၤထူဖီဒိၣ်အပၢ်လၢသးပှၢ်ဆၢကတီၢ်နၢ်ကလံၤထီၣ်ဘါထုကဖၣ်, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပတံၤ အ့ဒြူပာ်ဘါထုကဖၣ်လၢအဂီၢ်လီၤ. 80 ဘျဲၣ်လံ နကဆိၣ်ဂ့ၤအီၤ, ညါအ့ဒြူမိၢ် နကဆိၣ်ဂ့ၤအီၤစ့ၢ်ကီးလၢသးပှၢ်ဆၢကတီၢ်, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ဒ်အမ့ၢ်တံၤလုၢ်မီၢ်လၢအသးပှၢ်လံ 80 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဖံစီၤဖိမုၣ် နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ယွၤပကစၢ် ပဆၢဂ့ၤဘၣ်ဖံအဲၣ်မူမိၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢစီၤအဲၣ်ခုၣ်အမိၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ကီကၠံအမိၢ်သးပှၢ် နကဆိၣ်ဂ့ၤအီၤတံၤခ့ကံပၢ် အအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ် ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ ဟဲဘါယွၤတုၤအဝဲဒ်ကစၢ်ဘျုးဖှိၣ်လီၤ. နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး န့ၢ်တၢ်ဂ့ၤအဖုလၢအဝဲဒၣ်သးပှၢ်လံ 80 ဘျဲၣ်လံ အိၣ်ဒီးစုကဲအံၤတၢ်ဆူးတၢ်ဆါ ဘါထုကဖၣ်လၢအဝဲဒၣ်အဂီၢ်, ဒ်န့ၣ်အသိးယွၤပကစၢ်ဧၢ ပသ့ၣ်ညါလၢပဖုသရၣ်မၤကူဒီးဖံဖီဘီရှဲသ့ၣ်တဖၣ်ဟဲတုၤ ဒီးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤ, တကးဒံးဘၣ် ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ ပဆၢဂ့ၤဘၣ်စ့ၢ်ကီး သရၣ်ဘံယၤမ့ၣ်အမိၢ်သးပှၢ် နံၣ် 100 ဘျဲၣ်လံ နကဆိၣ်ဂ့ၤအီၤ, ဒီးတကးဒံးဘၣ်ကစၢ်ဧၢ ဘါထုကဖၣ်ဖံသရၣ်မုၣ်န့ယံာ်လီၤ. အသးအိၣ်နံၣ် 106 နံၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် တံၤလုၢ် ဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ်ထံမူအမိၢ်သးပှၢ်လၢသးပှၢ်ဆၢကတီၢ် ဆိၣ်ဂ့ၤဘၣ်ဖံပလဲစ့မိၣ် နကဆိၣ်ဂ့ၤအီၤ ကစၢ်သးဘိနံၣ်လီၤ 82 လံ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ဘါထုကဖၣ်လၢအဖံဖဲထူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆၢဂ့ၤဘၣ်စ့ၢ်ကီးဒ်အဖုစီၤရ့းလၢအမ့ၢ်ဒၣ် ညၣ်တဘိဖါတံၢ် ကစၢ်သးဘိယွၤ နကဆိၣ်ဂ့ၤအီၤ အဝဲစ့ၢ်ကီးအိၣ်ဒီး ကလၢအကလ့ၢ်ပူၤထံအိၣ်တခါအံၤ ကစၢ်ဧၢ ဘါထုကဖၣ်လၢကစၢ်မၤဘျါက့ၤလီၤ. အဂ့ၢ်ဒ်လဲၣ်သးပှၢ်လံ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးလၢပယိၤကရၢၢ်ပူၤ ပအိၣ်စ့ၢ်ကီးဖုစီၤရ့းစ့ၢ်ကီးလီၤ. ဖုအိၣ် 90 ဘျဲၣ်လံ အဝဲခီၣ်ကၢ်တခါဒ်ခီဖျိလၢသးပှၢ်အဃိ ဒ်ကက့ၤဘၣ်ဆဲးထီၣ်သးဒ်ကမ့ၢ်တၢ်လၢအကီလီၤ. အဃိကစၢ်သးဘိယွၤ ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံအ့ဖြ့ၣ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤအီၤလဲၤဃုာ်တၢ်ဒီးအီၤ, အဖံသးပှၢ်ဒ်ဘၣ်ဆၣ်အိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်ဖုသးရဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် အကျါလီၤစှၤတၢ် ကစၢ်သးဘါထုကဖၣ်လၢပတံၤစၣ်နံၤလၢကလံၤမၤတံာ်တာ်အီၤ, ကစၢ်သးအိၣ်သးပှၢ်လံ နကဆိၣ်ဂ့ၤဘၣ်စ့ၢ်ကီး အၣ်ထံၣ်အါၡၢ်စ့ၢ်ကီး အိၣ်လၢလီၢ်မံခိၣ်ဒံးလီၤ. ကစၢ်သးဘိယွၤ ကလံၤမၤတံာ်တာ်ဘၣ်အီၣ်ဒံးဒၣ်တၢ်ဒီးပာ်အံၤလီၤ. ဘါထုကဖၣ်လၢအဝဲဒၣ်အဂီၢ်လၢကစၢ်ဧၢ နကဆိၣ်ဂ့ၤဝၤလၢအံးထွဲကွၢ်ထွဲအီၤ ဒီးဖိမုၣ်လၢအံးထွဲကွၢ်ထွဲအီၤတကးဒံးဘၣ် ကစၢ်ပဆၢဂ့ၤဘၣ်ဖံအဲမလ့ၣ်ဖံကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢနၤပှဲၤဂံၢ်ပှဲၤဘါ ဒီးဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး တံၤလုၢ်ပှ့ၤဒိၣ်အမိၢ်သးပှၢ်လီၤ. ပထံၣ်ဘၣ်ဖံအိၣ်ဆူၣ်အိၣ်ချ့ ဒီးအဝဲဒၣ်စ့ၢ်ကီးသးခုလၢကစၢ်ဘါထုကဖၣ်အဃိ အဝဲအိၣ်ဆူၣ်အိၣ်ချ့ နကဆိၣ်ဂ့ၤဘၣ်လံာ်မုၢ်ဖိနွ့နွ့န့ၣ် အက့အိၣ်ဒီးအပျိၢ်ဆါတခါအံၤ ကစၢ်ဘါထုကဖၣ် ဒီးတၢ်ခံးစိကမီၤလၢမၤတံာ်တာ်လၢပှၤ နစၢ်ဖိယ့ၣ်ၡူးခရံာ် ပနီၣ်ထီၣ်ကွံာ်အီၤဒီး ဒ်မ့ၢ်ကစၢ်ဖိမုၣ်တဂၤအသိး တၢ်စိတၢ်ကမီၤလၢအိၣ်ဒီးထး လၢကစၢ်ခရံာ်ကလီၤဘၣ်လၢအဝဲဒၣ်အလိၤဒီးဘျါက့ၤလၢခီဖျိခရံာ်မံးနံးန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်တၢ်အဲၣ်ဖိအမိၢ်လၢသးပှၢ်ဆၢကတီၢ်, ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံစံးပာ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဃုာ်ဒီးဘါထုကဖၣ်စ့ၢ်ကီး မၤ Jasmine မိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤအီၤ တံၤတဝါလ့ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ညၣ်တစဲးထူမိၢ် ကိးမုၢ်ဂီၤပထံၣ်ဘၣ်လၢတၢ်ဘူၣ်တၢ်ဘါလီၤ နကဆိၣ်ဂ့ၤအဝဲစ့ၢ်ကီး 80 ဘျဲၣ်လံ ကလံၤမၤတံာ်တာ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးတံၤသကိးဖးလ့မံၤပှၢ်ပိာ်မုၣ်အဖံ ကစၢ်အိၣ် 93 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပညါရိၣ်စံၤအဂီၢ်လီၤ. ကစၢ်သးအိၣ် 76 လံ, အဝဲဒၣ်အိၣ်ဒီးတၢ်ဆါတခါလၢပျိၢ်ဆၢသ့ၣ်တဖၣ် တစိာ်လီၤသးဘၣ် ဃၣ်တသ့ သုးတသ့ ဘၣ်အိၣ်လီၤတခီပၤ ပှၤဘၣ်ရွှ့ၣ်ထီၣ်ရွှ့ၣ်လီၤတကးဒံးဘၣ် အိၣ်ဒီးအဂံၢ်ဘၢၣ်လၢအဆါတကးတခါအံၤ ကစၢ်ဘါထုကဖၣ်လီၤ. အခဲအိၣ်လၢတၢ်ဆါဟံၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖိလံၤတဖၣ်လၢအံးထွဲကွၢ်ထွဲအီၤန့ၣ်တက့ၢ်. တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်ပတံၤတၢ်ကဒု နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ကလံၤမၤတံာ်တာ်လၢသးပှၢ်ဆၢကတီၢ် ကစၢ်ဧၢ နမၤသ့လီၤ. ဒီးပဝဲပနာ်ကစၢ်လၢတၢ်ပမၤတသ့ခဲလၢာ်ဘၣ်. ဘၣ်ဆၣ်တၢ်လၢပမၤသ့ပကမၤဘၣ် ဒီးတၢ်လၢပမၤတသ့ပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဖံဖီဂ့ၤ ဘါထုကဖၣ်လၢအဝဲဒၣ်အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤန့ၣ်တက့ၢ်. ညါထံဖီ ကစၢ်သးဝဲဘၣ်ထီၣ်ဃာ်သးလၢဆဲးဒီး နကဟ့ၣ်အီၤတၢ်ဂံၢ်တၢ်ဘါသးပှၢ်ဒ် ဆိၣ်ဂ့ၤဘၣ်ပပိာ်မုၣ်လၢကလံၤမၤတံာ်တာ်အီၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်တံၤပူၤကဲၤပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, နကအိၣ်ဆူၣ်အိၣ်ချ့ ဒီးကစၢ်အဝဲဒၣ်ကပှဲၤဂံၢ်ပှဲၤဘါ ဆိၣ်ဂ့ၤဘၣ်တံၤအဲၣ်ဝဲဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖံဖီဒိၣ်ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖံခူၣ်လၢကလံၤမၤတံာ်တာ် ကစၢ်နကဆိၣ်ဂ့ၤအီၤ, တကးဒံးဘၣ် ယွၤပကစၢ်ဧၢ ဘါထုကဖၣ်ဖံခါရံၣ်ဖိ မ့ၢ်မိၢ်တဂၤလၢထီဘိကဲထီၣ်ဒိၣ်ထီၣ်ထီ မ့ၢ်ဖံသးပှၢ်တဂၤလၢသးခုထီဘိ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဖံတံၤသရၣ်ဒိၣ် Dixon ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်အဝဲၢ်မုၢ်, အဝဲဟဲအိၣ်လၢတီအူစ့ၢ်ကီးလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, တၢ်ဘိးဘၣ်ပလီၢ်ဆ့ၣ်နီၤ ကစၢ်သးဝဲအိၣ် 77 နံၣ်ဃၣ်ဃၣ်လံ, ကစၢ်သးတၢ်လၢမၤတံာ်တာ်လၢအမ့ၢ် cholesterol တၢ်ဆူးတၢ်ဆါတခါအံၤ ဘါထုကဖၣ်ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးဒီးတၢ်ဘိးဘၣ်ပလီၢ်ဆ့ၣ်နီၤ ခံဂၤတဂၤလၢအမ့ၢ်ညါမယဲၢ်စ့ၢ်ကီး အဝဲဒၣ်ဘၣ်ကွဲးဘၣ်ကါသးလီၤ. ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤ ခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတကးဒံးဘၣ်ယွၤပကစၢ်သးဘိ ပသးခုဒိၣ်မး လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပတမ့ၢ်တၢ်နီတမံၤဘၣ် ဘၣ်ဆၣ်ပအိၣ်ဒီးတၢ်အခွဲးလၢဘါထုကဖၣ်ဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢသးပှၢ်ဆၢကတီၢ်လၢပတသ့ၣ်ညါအမံၤဒီးပတယၢၤထီၣ်ဘၣ်သ့ၣ်တဖၣ် ကိးဝဲဒၣ်အါဂၤလီၤ. ကစၢ်နကဆိၣ်ဂ့ၤဝဲသ့ၣ်တဖၣ် ပှဲၤအံၤပှဲၤဘါဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ကစၢ်သးဘိယွၤဧၢ, ကထံၣ်ဘၣ်အဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤ ပအိၣ်ဒီးသးသမူသီသံၣ်ဘှဲခံဖျၢၣ်လၢကစၢ်ယွၤဟ့ၣ်ပှၤ, လီၤဆီဒၣ်တၢ် နကဆိၣ်ဂ့ၤဘၣ်ဖိခွါယူဒၤလွဲ အဝဲဒၣ်ဟဲက့ၤလၢအမဲရကၤ, ဒီးကစၢ်သးဘိယွၤဧၢ, ကဟဲက့ၤဒိးစံၣ်ဒိးဘျၢသးဒီးအိၣ်ဒီးတၢ်တ့တၢ်ဖျီ, ဘါထုကဖၣ်လီၤ. ဆၢဂ့ၤဆၢဝါအီၤစ့ၢ်ကီး ဒ်န့ၣ်အသိး ပအိၣ်စ့ၢ်ကီးဒီးဖိခွါလၢအမ့ၢ်ဒၣ် စ့ဖး အဝဲဒၣ်စ့ၢ်ကီးမ့ၢ်ဒၣ်ပှၤသးစၢ်တဂၤလီၤ. ကစၢ်သးဝဲစ့ၢ်ကီးကဒိးစံၣ်ဒိးဘျၢသးဒီးကဘၣ်က့ၤထီၣ်လၢတၢ်ဖံးတၢ်မၤ လဲၤထီၣ်လၢတၢ်ဖံးတၢ်မၤ, ကစၢ်သးဝဲတၢ်ဘျုးဒိၣ်မးလီၤ. ဒီးတကးဒံးဘၣ် နစံးဆၢပတၢ်ထုကဖၣ်, ဒီးနမ့ၢ်ကစၢ်တဂၤမၤလၢပှဲၤပတၢ်ဃ့သကွံာ်ညါသ့ၣ်တဖၣ်ထီဘိလီၤ. အဃိကစၢ်သးဘိယွၤပသးခု လၢနမ့ၢ်ကစၢ်လၢထီဘိဒုးလၢထီၣ်ပှဲၤဒီးပတၢ်ဃ့သကွံာ်ညါ ဒီးတၢ်အဂၤလၢပကသန့ၤပသးဒ်တအိၣ်နီတခါဘၣ် တၢ်အိၣ်သးတၢ်မၤသးခဲအံၤန့ၣ် ပကနၣ်ကွၢ်ဝဲဒၣ် ပသရၣ်မုၣ်လ့တဖီစံၣ်တဲၤတဲလီၤတၢ်ဒီးပဒိသူၣ်ဒိသးဘၣ်လီၤ. Christmas အါတက့ၢ်ဒ်ပဝဲသ့ၣ်တဖၣ် ပထံၣ်တၢ်လၢတၢ်အပျီၣ်လၢနီၢ်ခိလီၤ. ဘၣ်ဆၣ်တနံၤညါအံၤ ပထံၣ်ဘၣ်လၢ ဒူၣ်ဖိထၢဖိခူအဝ့ၢ်အူ ကီၢ်တနီၤဘၣ်လဲၤခီဖျိတၢ်ဒ်မ့ၢ်ကီၢ်ကယၤ ကစၢ်သးဘိယွၤဧၢ, အဝဲသ့ၣ်အ Christmas တမ့ၢ်တၢ်လၢအနီၢ်ခိအပျီၣ်ဘၣ်. ဘၣ်ဆၣ်ပထံၣ်ဘၣ် လၢအဝဲသ့ၣ်အသးပူၤန့ၣ် ကစၢ်ခရံာ်အိၣ်ဖျဲၣ်နီၢ်နီၢ်လၢတၢ်ကီကတၢၢ်လီၤ. အဃိကစၢ်ဧၢ, ဒ်သိးပကီၢ်ဆီထံး က့လၢဒိၣ်ခရံာ်တၢ်အိၣ်ဖှိၣ် ကစၢ်သးဘိယွၤဧၢ, တၢ်အိၣ်ဖှိၣ်ဖိအိၣ်လၢ 500, 600 န့ၣ်, အက့ကစၢ်သးဘိယွၤဧၢ, ပသ့ၣ်ညါဒၣ်ပှၤအိၣ်တ့ၢ်ဒၣ်တဟံၣ်တဂၤ တဟံၣ်အအါကတၢၢ်မး, အိၣ်တ့ၢ်ဒၣ်ပှၤလၢဘၣ်တီခိၣ်ရိၣ်မဲတၢ်လီၤ. သးပှၢ်ဒီးဖိသၣ်သ့ၣ်တဖၣ်ဒ်ကစၢ်သးဘိယွၤဧၢ, အဝဲသ့ၣ်တဖၣ်ဘၣ်သုးသးလၢသုးကစီၤသးလံ. အဃိကစၢ်သးဘါထုကဖၣ် ဒီးပဒီပုၢ်ဝဲၢ်လၢနသးကွ့သ့ၣ်တဖၣ်, ဒီးတကးဒံးဘၣ်တၢ်လီၢ်အိၣ်ဝဲဒၣ်ဒီးအါပူၤအါတီၤလၢ 4 မံၤလး 5 မံၤလး ကပိာ်ကပၤဖဲန့ၣ်စ့ၢ်ကီး, ဒီးတကးလၢကညီကီၢ်တပၤစ့ၢ်ကီး, ကစၢ်သးဘိယွၤဧၢ, တၢ်လီၢ်အိၣ်လီၤ. အဃိပဆိကမိၣ်က့ၤ တနံၤညါအံၤဒ်နကလုၢ်ကထါသိၣ်လိပှၤအသိးလီၤ. စီၤပၤမ့ၢ်ဒၣ်ယ့ၣ်ၡူးကစၢ် လၢအဝဲဒၣ်ကပၢပသးဒံးလီၤ. ဟီၣ်ခိၣ်အစီၤပၤဒ် အဝဲသ့ၣ်ကပၢပှၤတဲတဂ့ၤ, အသးတၢ်အီၤပၢဝဲတန့ၢ်ဟး မၤသံတကလုာ်တၢ် မၤသံတုၤလၢအမါဒီးအဖိအဃိန့ၣ်, တနံၤညါအံၤကစၢ်ဧၢ, ပသးတသ့ၣ်လီၤဆီဒီးစီၤပၤဟ့ရိာ်ဘၣ်. အဃိကစၢ်ဧၢ, ပဟ့ၣ်တၢ်လၢနၤခဲလၢာ်လၢနကပၢပသူၣ်ပသး, ဒီးပကမ့ၢ်ဖိသ့ၣ်တဖၣ်လၢတနံၤညါအံၤလီၤဂာ်ဒီး ပှၤလၢအသးခုတဖု, ဒီးပကမ့ၢ်ပှၤသ့ၣ်တဖၣ်လၢအဆီၣ်လီၤအသးတဖု, မ့ၢ်ပှၤသ့ၣ်တဖၣ်လၢအဟ့ၣ်တၢ်အဂ့ၤကတၢၢ်လၢကစၢ်တဖု, သုတမ့ၢ်ပှၤသ့ၣ်တဖၣ်လၢသူၣ်ကိၢ်သးဂီၤဘၣ်တၢ်လီၢ်လၤကဟါမၢ်ဒီးပာ်ခရံာ်အိၣ်ဖျဲၣ်လၢတၢ်ညီညီဖိတခါအံၤ, သုတမ့ၢ်လၢအန့ၣ်တဖုတဂ့ၤ. ပစံးဘၣ်လၢာ်ဒိၣ်ခရံာ်တၢ်အိၣ်ဖှိၣ်, ပသ့ၣ်ညါဘၣ်တၢ်အိၣ်ဖှိၣ်ပှၤကွၢ်သိ, ကစၢ်သးဘိယွၤဧၢ, အဝဲဒုးအိၣ်တ့ၢ်ဒံး, ဒီးတကးပှၤမၤတၢ်သးခုကစီၣ်တနီၤ ကီၢ်ခိၣ်ကီၢ်နၢ်တနီၤဒုးအိၣ်ဒံး, ဘါထုကဖၣ်လီၤ. ကစၢ်သးဘိယွၤဧၢ, တၢ်အိၣ်သးခဲအံၤ နကလုၢ်ကထါကလၢထီၣ်ပှဲၤထီၣ်အဂီၢ်မးတကးဒံးဘၣ်, ကစၢ်သးဘိယွၤဧၢ, လၢဒူၣ်ဖိထၢဖိအပူၤ, ပထံၣ်ဘၣ်လၢဖိလံၤသ့ၣ်တဖၣ်ဘၣ်လဲၤခီဖျိတၢ်ဒုးတၢ်ယၤ, တၢ်ဟီၣ်ခိၣ်ဟူး, တၢ်သၣ်ဝံၤလီၤဒိ, တၢ်ကီတၢ်ခဲသ့ၣ်တဖၣ်လီၤ. အဃိကစၢ်ဧၢ, တကပၤဒ်ကစၢ်ခရံာ်အိၣ်ဖျဲၣ်ထဲး, တကပၤလၢကစၢ်ခရံာ်အတၢ်ကဟဲက့ၤန့ၣ် ပကအိၣ်ကတဲာ်ကတီၤဃာ်ပသးဃီလၢလၢပှဲၤပှဲၤ, ဒီးအဒိၣ်ကတၢၢ် ကစၢ်သးဘိယွၤဧၢ, ဆၢဂ့ၤဘၣ်လၢာ်ဒိၣ်ခရံာ်တၢ်အိၣ်ဖှိၣ်, ဒီးပကီၢ်ဆီထံး ကီၢ်ခိၣ်ကီၢ်နၢ်သ့ၣ်တဖၣ်, ဒီးပဒီပုၢ်ဝဲၢ်လၢကီၢ်ကယၤသ့ၣ်တဖၣ်, လၢကစၢ်သးဘိယွၤဧၢ, က့ၤအဝဲသ့ၣ်က့ၤဃ့ၢ်ထီၣ်တနီၤ ခီဖျိလၢကျဲအိၣ်သးခံသီ နကဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးတကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီး တၢ်အိၣ်သးအဆၢကတီၢ်ဒံး, တၢ်ကွၢ်ဆၢၣ်မဲာ်အဆၢကတီၢ်ဒ်န့ၣ် ကစၢ်ဧၢ, ပအိၣ်ဒီးဖိလံၤသ့ၣ်တဖၣ်ဘၣ်ဆူးဘၣ်ဆါ, ဒီးကစၢ်သးဘိယွၤလၢပှၤဘၣ်ဆူးဘၣ်ဆါအကျါန့ၣ် စံးဘျုးကစၢ်ယွၤလၢ စိၤဆၢသီဝဲဒၣ်ကွဲးဘၣ်ကါဘၣ်သးဝံၤအဂ့ၤဂ့ၤဘၣ်ဘၣ်အဃိလီၤ. တၢ်ဘျုးလီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးဖိမုၣ်လၢအမ့ၢ်သလ့ၤဖီ အဝဲဒၣ်လၢကစၢ်အဘျုးအဖှိၣ်အဃိ, အိၣ်ဖျဲၣ်ထီၣ်ဘၣ်ဝဲဂ့ၤဂ့ၤကလဲာ်လီၤ. ကစၢ်သးဘိတၢ်ဘျုးဒိၣ်မးလီၤ. ဒ်န့ၣ်အသိး ကစၢ်သးဘိယွၤဧၢ, ပစံးဘျုးက့ၤကစၢ်ယွၤဒိၣ်မး, လၢပအိၣ်စ့ၢ်ကီးတဘျီပလါမ့ၤဆၢဝဲဒၣ် စံးဘျုးက့ၤကစၢ်ယွၤ ဘၣ်လဲၤခီဖျိ breast cancer ဘၣ်ဆၣ်ကစၢ်မၤဘျါက့ၤကဒီးကသံၣ်သရၣ်စ့ၢ်ကီး တဲတၢ်ဆါဘျါလၢာ်လံ အဃိတၢ်ဘျုးလီၤ. တကးဒံးဘၣ် ပအိၣ်ဒီးပဒီမုၢ်ဆၢနံၣ်စ့စ့ၢ်ကီး အဝဲဒၣ်စ့ၢ်ကီး ကစၢ်သးဘိယွၤ breast cancer ဘၣ်ဆၣ်ကစၢ်ခဲအိၣ်ဆူၣ်အိၣ်ချ့လံ ကစၢ်အဘျုးဖှိၣ်လီၤ. အဃိတၢ်ဘျုးဒိၣ်မးလၢကစၢ်ယွၤမ့ၢ်ကစၢ်တဂၤလၢမၤလၢထီၣ်ပှဲၤထီၣ်ပတၢ်ဃ့သကွံၢ်ကညးလီၤ. ဘၣ်ဆၣ်အိၣ်ဒံးတနီၤလၢပကဘၣ်ဘါထုကဖၣ်ဒီးကစၢ်ယွၤကမၤဘျါက့ၤလီၤ. အဃိကစၢ်ဧၢ, ပဝဲသ့ၣ်တဖၣ်ပဃိဒုးတၢ်မနုၤမးကဲထီၣ်တသ့ဘၣ်, ပဝဲသ့ၣ်တဖၣ်ပဃိဒုးပမၤတၢ်မနုၤမးတဘၣ်ဘၣ်, ဘၣ်ဆၣ်တနံၤအံၤပအိၣ်ဒီးမံၤလၢအမ့ၢ်မံၤယ့ၣ်ၡူးလၢမူခိၣ်ပလၢ်ဟီၣ်ခိၣ်ဖီခိၣ်, မံၤဂုၤဂၤလၢအုၣ်က့ၤခီၣ်က့ၤတၢ်တသ့ဘၣ် ထဲယ့ၣ်ၡူးမံၤအဃိ ပကွၢ်ဒီးတၢ်သးကညီၤဆူနၤလီၤ. စံးဘျုးနၤလၢမဟါကတနံၤ ဒ်ပဃ့တ့ၢ်နၤအသိး ပမၤဘၣ်ဝဲဒၣ် ခရံာ်အိၣ်ဖျဲၣ် လီၤဆီဒၣ်တၢ်ဖိလံၤသ့ၣ်တဖၣ် လၢတမ့ၢ်ပှၤလၢထံၣ်သ့ၣ်ညါက့ၤဒံးနၤဘၣ် သးခုန့ၢ်ဒံးပဝဲသ့ၣ်တဖၣ်ဒံး, ဒီးကစၢ်သးဆၢဒီးဟဲဝဲဒၣ်အဃိ ပဘါထုကဖၣ်လၢကစၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ မုၢ်တနံၤ ပကက့ၤစီၤဘၣ်ဆူကစၢ်အိၣ်ဆူခံခီပှဲၤပှဲၤ မျးကယၤပှဲၤပှဲၤကသ့ ဘါထုကဖၣ်လီၤ. ပှၤလၢတီခိၣ်မဲတၢ်သ့ၣ်တဖၣ် ကိးဂၤဒဲးစ့ၢ်ကီး မၤအဂ့ၤကတၢၢ်အဃိ ပသးခုလီၤ. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ပခရံာ်တၢ်အိၣ်ဖှိၣ် ဂီၤခီတၢ်ဘါ ပအိၣ်ဒီးသရၣ်မလ့ဒံးလၢဟ့ၣ်ခီဟ့ၣ်နီၤ ကစၢ်လုၢ်ထါသိး နကဆိၣ်ဂ့ၤအဝဲစ့ၢ်ကီး အိၣ်ဒီးသွံၣ်ထီၣ်တၢ် အိၣ်ဒီးစံးဆၢသူၣ်ဆၢတၢ်ဆါ, ဘၣ်ဆၣ်အဝဲဒၣ်ဒ်ကစၢ်မ့ၢ်ပှၤလၢအသးဖှံထီဘိလီၤ. နကဆိၣ်ဂ့ၤဘၣ်စ့ၢ်ကီးဒံး ပှၤသးဘိလၢမ့ၢ်သရၣ်ဒိၣ်ကဲဘျုးမူ နကဆိၣ်ဂ့ၤအီၤ ဃုာ်ဒီးကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢဒိၣ်ခရံာ်တၢ်အိၣ်ဖှိၣ် ဒီးတကးဒံးဘၣ် တနံၤအံၤကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢတနံၤညါအံၤမၤသကိးတၢ်လၢလီၢ်ကျဲသနၢၣ်ကိးဂၤဒဲး ပုၢ်ဒ့ခွါလၢပလီၢ်ဆ့ၣ်နီၤ မိၢ်လၢဒ့တၢ်ပုၢ်လၢဖီၣ်န့ၢ်ပှၤစဲးဖီကဟၣ်, ဒီးကစၢ်သးဘိယွၤဧၢ, နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလီၤ. အဂ့ၢ်ဒ်လဲၣ် ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ ဒီးပဟ့ၣ်ဒံး နဟ့ၣ်ဒံးပှၤအခွဲး လၢပထိၣ်ကစှၤလီၤဘၣ်ပသးလၢပှၤကိးကလုာ်ဒဲးကထူၣ်ဖျဲးထီၣ်က့ၤ, ဒီးမၤန့ၢ်ကစၢ်ယွၤအီၤန့ၣ် ကစၢ်ဧၢ, နဟ့ၣ်ပှၤနမၤလဲၢ်ထီၣ်ဒဲး, ဒီးပဘူၣ်သကိးဘါသကိးဘၣ်ယွၤအဃိန့ၣ် ပဒီပုၢ်ဝဲၢ်လၢ Zoom meeting ပူၤ Facebook Live Stream YouTube သ့ၣ်တဖၣ် လၢသရိာ်စိမိပူၤကိးဂၤဒဲး နကဆိၣ်ဂ့ၤအီၤ ပနၢ်ဟူဘၣ်ကစၢ်အကလုၢ်ကထါဒီးကဲထီၣ်တၢ်တၢ်အံၤတၢ်ဘါအသိးန့ၣ် ပအိၣ်ဒံးတဂီၤညါအံၤ morning devotion လၢအမ့ၢ်ဒၣ်ဂီၤခီတၢ်အုၣ်သးအဆၢကတီၢ်, ပအိၣ်ဒီးပဒီပုၢ်ဝဲၢ် ဒီပုၢ်ဝဲၢ်မုၣ်လၢအမ့ၢ်ဒၣ်စီၤဖိဒါအမိၢ် ကိးမံၤတဘၣ် ဘၣ်ဆၣ်ကစၢ်သးဘိယွၤဧၢ, အဝဲဒၣ်လၢကစၢ်ယွၤအဘျုးအဖှိၣ်အဃိ, အဝဲဒၣ်တနံၤညါအံၤကအုၣ်အသး ဒီးတကးဒံးဘၣ် မုၢ်ဆါခီပအိၣ်ဒီးပတံၤသရၣ်ဒိၣ်စၢ်ကပီၤထူ အဝဲဒၣ်စ့ၢ်ကီးကစၢ်သးဘိယွၤဧၢ, ဘၣ်လဲၤခီဖျိတၢ်ဃ့ၢ်မှံဟးဖျိးကျီ ဘၣ်ဆၣ်ကစၢ်အဝဲသ့ၣ်ဒုးကိညၢ်လီၤ စှၤနွံလီၤ. ဘၣ်ဆၣ်ကစၢ်သးဘိယွၤဧၢ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးန့ၣ်တက့ၢ်. တနံၤညါအံၤပအိၣ်ဒီးတၢ်ဘူၣ်ထီၣ်ဘါဒီးကစၢ်ယွၤလၢဟါခီကတီၢ်စ့ၢ်ကီး နကဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢတနံၤညါအံၤဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်, ဘါထုကဖၣ်လၢကစၢ်ဖိမုၣ်ခွါလၢချံန့ၣ် နံၤအိၣ်ဖျဲၣ်ဆၢက့ၤလၢတနံၤညါအံၤဒီးတလါညါအံၤကိးဒံနီၢ်ဂၤဒဲး, ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ်အါကမၣ်ကျါ, ပဒီပုၢ်ဝဲၢ်တနီၤလၢကစၢ်သးဘိယွၤ ပဟဲစိာ်လၢကစၢ်မဲာ်ညါခီဖျိလၢဟးဒၣ်တၢ်တသ့ လၢအမ့ၢ်ဒၣ်ပတံၤသကိးဖးဝ့ၢ်ဖိ, ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်မါဒီးဖိလၢအံးထွဲကွၢ်ထွဲအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးအန့ၣ်ပံပံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးယွၤပကစၢ်ဧၢ, တကိၢ်လီၤအမိၢ်ဒ်ကစၢ်အဘျုးအဖှိၣ်ဟးထီၣ်က့ၤလီၤဖဲအကြၢးသ့လံ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးသရၣ်မုၣ်စၢ်လါမုၣ်အဝဲၢ်ခွါ, ဘါထုကဖၣ်လီၤ. ကလံၤမၤတံာ်တာ်ကစၢ်ကမၤဘျါက့ၤ တကးဒံးဘၣ် ကစၢ်သးဘိပအိၣ်စ့ၢ်ကီးအညါစှၤရူ ကစၢ်သးဘိနကဆိၣ်ဂ့ၤဟးထီၣ်က့ၤလီၤက့ၤတၢ်ခဲလၢာ်ဘၣ်လၢၤဘၣ် ကစၢ်သးမၤဘီ ဘါထုကဖၣ်လၢအဝဲဒၣ်အဂီၢ် ပဒီပုၢ်ဝဲၢ်ခွါစၢ်လီၤလး, ကစၢ်သးဘိယွၤပပာ်လီၤလၢကစၢ်ယွၤအမဲာ်ညါလီၤ. ကစၢ်သးဘိယွၤခီၣ်လၢမၤဘျၢတနံၤခါအံၤလၢခရံာ်အမံၤ ကစၢ်မၤဘျၢက့ၤကန့ၢ် ဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ်နီၢ်ကျၢၤကျၢၤ အဝဲဒၣ်က့ၤဟးတသ့ဘၣ် နကဆိၣ်ဂ့ၤအီၤ, ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖိခွါ Bradley ဘါသကိးတၢ်ဒီးပှၤလီၤ. ဒီးပနာ်သပှၢ်ကတၢၢ်လၢကစၢ်ယွၤအဆၢကတီၢ်မ့ၢ်ဘၣ်ဒီးဖိခွါတဂၤအံၤ ဂဲၤဆၢထၢၣ်ဟးဝဲဒၣ်လၢခရံာ်အမံၤလၢကစၢ်အလၤကပီၤလီၤ. ဖိခွါဒါလီၤတံၢ်စ့ၢ်ကီး ဘါထုကဖၣ်လီၤ. အဝဲဟဲလၢပအိၣ်ခါဒ်ပှၤဘၣ်ဟဲစိာ်လီၤ. ပနာ်လၢကစၢ်သးတၢ်ဆၢကတီၢ်ဘၣ်လၢမုၢ်နံၤ အဝဲဒၣ်မ့ၢ်ဘၣ်က့ၤထီၣ်န့ၣ် ကက့ၤလၢကစၢ်အစိကမီၤလၢကစၢ်ဒုးဟးထီၣ်က့ၤအီၤဒီးတၢ်ခဲလၢာ်ကဘၣ်လီၤဘၣ်စးသး, ဒီးတကးဒံးဘၣ်ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်ဒီးထံကီၢ်ဖျီၣ်စိ ဘါထုကဖၣ်လၢအဝဲဒၣ်အဂီၢ်လၢခီၣ်ကံၢ်ဂံၢ်ဘါစၢ်, တကးဒံးဘၣ်ပအိၣ်ဒီးပုၢ်ဒ့မုၣ် David မံၤပှၢ်ပိာ်ခွါလၢအိၣ်ဒီး ယူရ့ဆ့ဆ့စံခါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. တကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီး ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်ဒ်မ့ၢ်မၤဖီနၢမူ ဘါထုကဖၣ်လၢအဂီၢ်လီၤ. မၤဘီလ့ၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးခွါကဲကဲ နကဆိၣ်ဂ့ၤအီၤ. တကးဒံးဘၣ်ယွၤပကစၢ်ဧၢ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်အံၤခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤအီၤ ဒီးကစၢ်ကဟ့ၣ်က့ၤအီၤတၢ်ထူၣ်ဖျဲး ဒီးအဝဲသ့ၣ်ဟးထီၣ်က့ၤလီၤက့ၤကန့ၢ်ကသ့ ဒီးကစၢ်လၤကပီၤကအိၣ်ဖျါထီၣ် တမ့ၢ်လၢပဃိဘၣ် တၢ်လၤကပီၤခဲလၢာ်ဟဲလၢယွၤဒီးကြၢးဒီးယွၤဒီးမ့ၢ်ယွၤအတၢ်လီၤ. ဘါထုကဖၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်အိၣ်တဘျုးဒံးတဘျုးဂၤ ပတံၤသရၣ်ဒိၣ်စိ နကဆိၣ်ဂ့ၤဘၣ်ဖု Reverend စီၤဘီမးပဝါစၢ် ဒီးတကးဒံးဘၣ် တံၤပီၤပီၤသ့ၣ်တဖၣ် တကးဒံးဘၣ်ကစၢ်ဧၢ နကဆိၣ်ဂ့ၤဝဲသ့ၣ်တဖၣ် တံၤသရၣ်ဒိၣ် ဘါထုကဖၣ်တံၤသရၣ်ဒိၣ်တပၢပၢထီ နကဆိၣ်ဂ့ၤဘၣ်စ့ၢ်ကီး Aunty ရီတီသ့ၣ်တဖၣ် လၢအဝဲသ့ၣ်တဖၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢတံၤဒံကိး ဒီးဘၣ်သ့ကလံၤတကးဒံးဘၣ် ပုၢ်ဒ့မုၣ်ဆံးစၢ်ဖီ ဘၣ်သ့ကလံၤတနွံတဘျီတကးဒံးဘၣ် ဘါထုကဖၣ်စ့ၢ်ကီးလၢအိၣ်ဒီးတံၤသကိးမူဒံး ဒီးတကးဒံးဘၣ် ပကစၢ်ဘါထုကဖၣ်လၢပကွၢ်ကိးဆူ ဒီးပဝဲ dinosaur သ့ၣ်တဖၣ် အဝဲသ့ၣ်ဘၣ်သ့ဝဲဒၣ်ကလံၤတနွံခံဘျီ ကစၢ်တၢ်အိၣ်သး ဒီးအဝဲသ့ၣ်ဘၣ်တူၢ်ဘၣ်န့ၣ် မ့ၢ်တၢ်တခါလၢကီဒိၣ်မးလီၤ. အဃိဘါထုကဖၣ်လၢကစၢ်ဧၢ နမၤသီထီၣ်တၢ်သ့ ပှၤလၢအမုၢ်လၢ်တၢ်လၢကစၢ်အဂီၢ် ကစၢ်ဧၢ နမ့ၢ်ကစၢ်တဂၤလၢမၤသီထီၣ်တၢ်သ့လီၤ. ပအိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးသူၣ်တၢ်ဂံၢ်စၢ်ဘါစၢ် လီၤဆီဒၣ်တၢ်ဘါထုကဖၣ်လၢသရၣ်မုၣ်သီမိလၢအမ့ၢ်ဒၣ် True Key Seller အဘျီဒ်ကိးမံၤဘၣ်လံ ကစၢ်သးဘိယွၤဧၢ ဒီးပနာ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ အဝဲအသယဲၢ်ယွဲၢ်အပူၤန့ၣ် ပှၤထံၣ်ဝဲဒၣ်လၢ စံးအ့ၣ်ဃာ်န့ၣ်လီၤ. အဃိအဝဲဒၣ်အသးလီၤဘှါဖးဒိၣ်လီၤ. ကစၢ်သးဘိယွၤဒီးနကဆိၣ်ဂ့ၤဘၣ်လၢခီဖျိသူၣ်တၢ်ဂံၢ်စၢ်ဘါစၢ် ကလံၤတၢ်ဂံၢ်စၢ်ဘါစၢ် အခဲအံၤကစၢ်သးဘိယွၤဧၢ အိၣ်လၢ KBC တၢ်ဆါအံၤလီၤ. ဘါထုကဖၣ်လီၤ. အဃိကစၢ်ဧၢ ပသးခုဒိၣ်မး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လီၤ. ကစၢ်လၢဘူၣ်သကိးဘါသကိးလၢအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ် ဘါထုကဖၣ်အဝဲသ့ၣ်တဖၣ် ကစၢ်ကဆိၣ်ဂ့ၤအီၤ ဒီးပအိၣ်စ့ၢ်ကီးဒီးကစၢ်သးဘိယွၤဧၢ KBC တၢ်ဆါဟံၣ်မ့ၢ်ဂ့ၤ သရ့ၣ်ဒီဖဲတၢ်ဆါဟံၣ်မ့ၢ် ဘါထုကဖၣ်လီၤ. ကစၢ်သံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ် ဘါထုကဖၣ်သကိးတကျါ ပအိၣ်ဒီးပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး တနီၤခူၣ်ထူခူၣ်လၢာ် တနီၤခူၣ်လဲၤမၤကၤ တနီၤလဲၤဖံးမၤထံဆၢကီၢ်ဆၢ တနီၤလၢထံဂၤကီၢ်ဂၤ ဒီးတနီၤကစၢ်သးဘိယွၤမၤစံၣ်မၤဝဲ ကစၢ်သးဘိဆိၣ်ဂ့ၤဘၣ် တနီၤတကူၣ်ဘၣ်တယၢ်ဘုဒံးဘၣ် နကဆိၣ်ဂ့ၤအီၤ ဒီးတနီၤကစၢ်သးဘိယွၤလၢတၢ်မၤဆီၣ်ကရၢၢ်တၢ်ဖံးတၢ်မၤ ဒီးတနီၤလၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဘါထုကဖၣ်လၢနါမိၢ်ပှဲၤအဝၤကဆီလၢအသိၣ်လီၤတခါအံၤ ကစၢ် တၢ်ဘၣ်လီၤဘၣ်စးကမၤက့ၤသးဃုာ်ဒီးကစၢ်သးဘိယွၤဧၢ ပဒီပုၢ်ဝဲၢ်လၢမၤသ့ၣ်တၢ်ဖံးတၢ်မၤ ဘၣ်သူဝဲဒၣ်စဲးဖီခးမ့ၢ်ဂ့ၤ chainsaw သ့ၣ်တဖၣ်မ့ၢ်ဂ့ၤ သိလ့ၣ်သ့ၣ်တဖၣ်လၢအလဲၤထီၣ်တၢ်မ့ၢ်ဂ့ၤ ကစၢ်ဧၢ ဆှၢဝဲသ့ၣ်တဖၣ် ကမၤဘၣ်တၢ်ဂ့ၤဘၣ်ဘၣ်ဒီးခိၣ်နၢ်သ့ၣ်တဖၣ်လၢအဲၣ်ဘၣ်အီၤတကး တုၤအဆၢကတီၢ်ဘၣ်ကဒိးန့ၢ်ဘၣ်က့ၤဘူးလဲဂ့ၤကတၢၢ် ဒီပုၢ်ဝဲၢ်လၢတနံၤညါအိၣ်ဒီးတၢ်လဲၤတၢ်က့ၤအိၣ်ဒီး appointment သ့ၣ်တဖၣ် ကွၢ်ဒဲးစ့ၢ်ကီးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအါမးကျါ ကစၢ်သးဘါထုကဖၣ်ညါဘံၣ် အဝဲဒၣ်အကလံၤပူၤန့ၣ် ကစၢ်သးဘိယွၤအိၣ်ဒီးလၢၢ်သ့ၣ်တဖၣ်လီၤ. ဘါထုကဖၣ်ညါပံပံ ဒီးညါဖီပသ့မိၢ် လီၤဆီဒၣ်တၢ်ဒီးနကဆိၣ်ဂ့ၤဘၣ်စ့ၢ်ကီးဒံး ပညါပမၤဆၢခုၣ် လၢအဝဲသ့ၣ်တဖၣ်အိၣ်ဒီးအကလံၤအဂံၢ်ဘါစၢ်ဘၣ်အူကသံၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတကူမးဖိအပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါ လီၤဆီဒၣ်တၢ် တံၤအ့စတၢ်စ့ပၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤဧၢ ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤခဲလၢာ် ဘါထုကဖၣ်လၢပဒီပုၢ်ဝဲၢ်ဂ့ၤန့ၢ်ဖီ ဒီးတကးဒံးဘၣ် ကစၢ်ဒီပုၢ်ဝဲၢ်ထူဂ့ၤသ့ၣ်တဖၣ် အဝဲသ့ၣ်ဘၣ်လဲဝဲဒၣ်ကလံၤဒၣ်လဲာ်အိၣ်လီၤ. ကစၢ်ဘါထုကဖၣ်လီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်စၢ်မူ ဘါထုကဖၣ်လၢအဂီၢ်လီၤ. အဝဲဒၣ်အိၣ်ဒီးသူၣ်တၢ်ဂံၢ်စၢ်ဘါစၢ် ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤတၢ်ဆူးတၢ်ဆါဒီးကတဲာ်ကတီၤက့ၤန့ၢ်အီၤသူၣ်အသီဒ်အဝဲဒၣ်မုၢ်လၢ်ဝဲအသိး လၢပှၤလၢအိၣ်လၢခရံာ်အပူၤန့ၣ် ခရံာ်မၤသီထီၣ်န့ၢ်တၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်ခီဖျိတၢ်လၢတၢ်ပှဲၤလၢတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်အံၤလၢကစၢ်ယွၤမၤသ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးမၤအဲၣ်မူလၢအိၣ်ဒီးတၢ်သးအံၤတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤတကးဒံးဘၣ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအါမံၤတနံၤအံၤ ပဒီပုၢ်ဝဲၢ်သ့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအါတက့ၢ် မ့ၢ်ဒၣ်သွံၣ်ထီၣ်တၢ်ဆူးတၢ်ဆါ ဒီးစံးဆၢသွံၣ်ဆၢသ့ၣ်တဖၣ်လီၤ. ဘါထုကဖၣ်လီၤ. ကစၢ်ဧၢ နကဆိၣ်ဂ့ၤဘၣ်စ့ၢ်ကီး ပတံၤသရၣ်ဒိၣ်ပနါဒိၣ် တၢ်မုၢ်ဒိၣ်တကးဒံးဘၣ် သရၣ်မုၣ်ဖီလူၢ် သရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. အိၣ်ဒီးတနီၤစံးဆၢသွံၣ်ဆၢ တနီၤသွံၣ်ထီၣ် ဘါထုကဖၣ်မိၢ်ထူထူဒီမါဝၤခံဂၤလၢာ် အိၣ်ဒီးစံးဆၢသွံၣ်ဆၢ ကစၢ်နကမၤဘျါက့ၤဆိၣ်ဂ့ၤဘၣ်စ့ၢ်ကီး ပတံၤဂ့ၤလၢ်ထူဖးဒီမါဝၤခံဂၤလၢာ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါန့ၣ်တက့ၢ်. ညါမိၢ်ဘါသကိးတၢ်ဒီးပှၤလီၤ. အဝဲစ့ၢ်ကီးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ကစၢ်နကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဘၣ်ညါအဲၣ်ထူ ဆိၣ်ဂ့ၤဘၣ်စ့ၢ်ကီးဒံး ညါ ထူအ့မိၢ် ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒံး Caroline မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်သးဝဲသ့ၣ်ဘၣ်ကွၢ်ဆၢၣ်မဲာ်သွံၣ်ထီၣ်တၢ်ဆူးတၢ်ဆါ တနီၤစံးဆၢသွံၣ်ဆၢ တနီၤ နကဘါထုကဖၣ်တံၤန့ၢ်ရူ လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တံၤသကိးသးဝါဒီမါဝၤခံဂၤလၢာ် ဒီးစံးဆၢသွံၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဘၣ်မၤလ့ၤပတံၤညါစၢ်ယွၤအဲၣ် ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤကဘျၣ်ဖဲသ့ၣ်တဖၣ်လၢအိၣ်ဒီးတၢ်ဆူးတၢ်ဆါအံၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ် လီၤဆီဖိမုၣ်စီၤနံၣ်သးမူ ကစၢ်သးဘိယွၤဧၢ, အဝဲဒၣ်တလါညါအံၤအတီၢ်ပူၤန့ၣ် အဝဲဒၣ်အိၣ်ဒီးမဲာ်ချံ ကဘၣ်ဆဲးက့ၤဝဲဒၣ် ဘၣ်ကွၢ်က့ၤဒၣ်တၢ်ဂံၢ်စၢ်ဘါစၢ်လၢမဲာ်ချံတၢ်ဂံၢ်စၢ်ဘါစၢ်အိၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး မညါသရၣ်မုၣ်လုၢ်ဒံဖီ အဝဲဒၣ်စ့ၢ်ကီးအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ် ကဘၣ်လဲၤပျးဝဲဒၣ်အိၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ်ပညါ လၢအမ့ၢ်ဒၣ်ညါသံၣ်ထူ အဝဲဒၣ်ကွဲးမဲာ်ချံဝံၤလံ ကစၢ်သးဘိယွၤဘၣ်ဆၣ် ကထံၣ်ထီၣ်က့ၤတၢ်ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီးပဖိမုၣ်လၢအမ့ၢ်ဝဲဒၣ် ဖီဘျုးဝါ ကစၢ်သးဝဲ အဝဲဒၣ်အခးချံတခါအံၤ တုၤခဲအံၤဒ်ကသံၣ်သရၣ်တကွဲးဒံးဘၣ် ဟံးဝဲဒၣ်အသးစၢ်ဒီးဆှၢဒၣ်လၢဘၣ်ယိၣ်စံၣ်လီၤ. တၢ်ခဲလၢာ်ခဲဆ့ခီဖျိသးနၤ တၢ်အဆၢကဂ့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး သွံၣ်ထီၣ်တၢ်ဆူးတၢ်ဆါ ဒ်န့ၣ်အသိးစၢၤသူၣ်စၢၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဆိပဒီပုၢ်ဝဲၢ်သးမုာ်အမိၢ် ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်မုၢ်ဂ့ၤထူဝါလၢအိၣ်ဒီးသွံၣ်ထီၣ်တကးဒံးဘၣ် အိၣ်ဒီးယံာ်ဖျ့တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ယွၤကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢပဆၢဂ့ၤဆၢဝါလၢတၢ်ထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ တနီၤကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အိၣ်ဒီးနှလုံးသွေးကြောကျဉ် ဘါထုကဖၣ်လၢသရၣ်မုၣ်စၢ်လါမုၣ် အိၣ်ဒီးနှလုံးသွေးကြောကျဉ် ဘၣ်ဝဲကသံၣ်ကသီတကးဒံးဘၣ် စီၤဒၤအမိၢ်တကးဒံးဘၣ် ဘါထုကဖၣ်သရၣ်ဟံၣ်သးမံၤပှၤပိာ်မုၣ် ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်လၢအမ့ၢ်ဒၣ်သရၣ်မုၣ်ယိၤသး ဘါထုကဖၣ်လၢအဝဲဒၣ်အဂီၢ် အဝဲသ့ၣ်အိၣ်ဒီးနှလုံးသွေးကြောကျဉ်သ့ၣ်တဖၣ် ဘါထုကဖၣ်လၢပဝဲၢ်ခွါကိးအဂၤစတံ သရၣ်အဲၣ်ဝါသ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒၣ်ဒီး ကံဘါမူတၢ်ဆူးတၢ်ဆါ ဘါထုကဖၣ်သရၣ်မုၣ်ဒါ နကဆိၣ်ဂ့ၤအီၤ ဒီးတကးဒံးဘၣ် ဒီပုၢ်ဝဲၢ်မုၣ်လၢဘၣ်ကွၢ်ဆၢၣ်မဲာ်ဒီး သွံၣ်လံဘဲနး အယံာ်ပျါလံဘဲနး ဘါထုကဖၣ်လၢဖိမုၣ်သ့ၣ်တၢ်စကုၤ ဘါထုကဖၣ်လၢအဝဲဒၣ်အဂီၢ် ဃုာ်ဒီးကစၢ်သးပူၤဒ့ပနီၢ်စၢ်ယဲ ဘါထုကဖၣ်စ့ၢ်ကီးလၢသရၣ်အံၣ်စဲးဝါမ့ၢ်ဂ့ၤ သရၣ်မုၣ်ရိစံသ့မ့ၢ်ဂ့ၤ ကစၢ်သးဘိယွၤ ဒီပုၢ်ဝဲၢ်မုၣ်သဒါ လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အဝဲသ့ၣ်တဖၣ်သွံၣ်လံဘဲနးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးသရၣ်စၢ်စံလၢပၢ် လၢကလံၤမၤတံာ်တာ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် အိၣ်ဒီးသးတၢ်ဂံၢ်စၢ်ဘါစၢ်တခါအံၤ ဘါထုကဖၣ်လီၤ. အါတက့ၢ်ဖိလံၤလၢဘၣ်ဟဲခီဖျိတၢ်ဒုးတၢ်ယၤသ့ၣ်တဖၣ် ခ့ trauma မိၢ်မၤတံာ်တာ်သး မ့ၢ်နၢ်ဟူတၢ်တခါဒီးဆိကမိၣ်ကျိသီၣ် ဘါထုကဖၣ်လၢဖိလံၤလၢဘၣ်ကွၢ်ဆၢၣ်မဲာ်ဒီးသးတၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါ တၢ်မၤတံာ်တာ်အီၤ လၢကလုာ်ကလုာ်သ့ၣ်တဖၣ်အံၤ ကစၢ်ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ဒီးကစၢ်ဘျုးဖှိၣ်အဃိ ကစၢ်သးဘိဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအဖၢလီၤ. ပဒီပုၢ်ဝဲၢ်ခုၣ်ထူမိၢ်လၢအိၣ်ဒီး throat cancer ဘါထုကဖၣ်လၢအဝဲဒၣ်အဂီၢ် ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးပဒီပုၢ်ဝဲၢ်မုၣ်စၢ်လီၤအဲၣ် အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး breast cancer ဒီးတကးဒံးဘၣ် ပဒီပုၢ်ဝဲၢ်မုၢ်အဲၣ်ဖီ ဘါထုကဖၣ်လၢအဝဲဒၣ်အဂီၢ်လီၤ. ဘၣ်တြီဝဲဒၣ် chemo ဒီးပနၢ်ဟူလၢတၢ်ဆူးတၢ်ဆါအဃၣ်သ့ၣ်တဖၣ်တစှၤလီၤဒံးဘၣ်အဃိ လၢပှၤနစၢ်ဖိယ့ၣ်ၡူးခရံာ်မံၤ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါလၢအိၣ်ဒီး breast cancer တနီၤဒံးဘၣ်အိၣ်ဒံးကသံၣ်ကသီ ဒီးနကဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ်စီထံလၢအိၣ်ဒီးအူမးကံ cancer ဘါထုကဖၣ်သရၣ်မုၣ်နိနၤအဂီၢ် ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးသရၣ်မုၣ်ထံ သရၣ်ဒိၣ်ထံမီဖိမုၣ်ဒီး အဝဲဒၣ်လိၣ်လီၤဘၣ်အူဂ့ၤဒီးကသံၣ်လီၤ. ဒ်သိးကအူ ဘါထုကဖၣ်ဒီးလါပှဲၤဖီ ဒီးဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးမၤတၢ်ကၠိတကးဒံးဘၣ် သရၣ်မုၣ်အ့ဘ့းန့စၢ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်တၢ်ဆူးတၢ်ဆါလၢမၤတၢ်ခဲလၢာ်ကမျၢ်က့ၤ သရၣ်လုၢ်ဒီးဝဲၢ်မုၣ်လၢဘၣ်ကးအသး နကဆိၣ်ဂ့ၤအီၤ ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်အမံၤညါ အမံၤန့ၣ် ကစၢ်သးဘိ ပနာ်လၢတၢ်ဆူးတၢ်ဆါခဲလၢာ် ပလၢ်ထီလၢသ့ၣ်ဖျၢၣ်တုၤဆူညါအလိၤဒီး ကစၢ်တၢ်အၢၣ်လီၤဆူအမ့ၢ်ကစၢ်တဂၤလၢပလၢ်ပတၢ်သရူးမးဒီး မၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ် ပသးလၢဒိၣ်မးလၢအဝဲသ့ၣ်တဖၣ် ကစၢ်ကမၤဘျါက့ၤအီၤန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိတနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးအီၤသ့ၣ်တဖၣ် ကစၢ်သးဘိယွၤဧၢ ကစၢ်သးဘါထုကဖၣ် လၢနကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးသ့ၣ်တဖၣ် တနီၤလၢ ကစၢ်သးဘိယွၤဧၢ တနီၤလၢလ့ဘနး တနီၤကစၢ်သးဘိယွၤဧၢ ဘၣ်ကွၢ်ဆၢၣ် ဘၣ်အိၣ်ဝဲဒၣ်ဘံၣ်ဖိစံၣ်ဖိကသံၣ်ပှဲၤခွါကိၣ်ကလ့ ဘါထုကဖၣ်လၢအဝဲဒၣ်အဂီၢ်လီၤ. အဝဲဒၣ်ဘၣ်အိၣ်စ့ၢ်ကီးကသံၣ် ကစၢ်နကမၤဘျါက့ၤတၢ်ဆူးတၢ်ဆါ, ဒီးတကးဒံးဘၣ်ပအိၣ်စ့ၢ်ကီးဒီး ဖိလံၤတနီၤ ကစၢ်သးဘိယွၤဧၢ, လီၤဆီဒၣ်တၢ်ဘါထုကဖၣ်ဖိခွါတဂၤ လၢအပူၤကွံာ် 5 သီခါဘၣ်ထီၣ်ဝဲဒၣ်ခီဒီး ကစၢ်သးဝဲဒၣ်ဘၣ်လီၤဃိာ် 2 နံၣ်လီၤ. ဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ဧၢ ကမ့ၢ်က့ၤဖိတဂၤလၢဆီၣ်လီၤက့ၤသးလၢကစၢ်ယွၤအမဲာ်ညါ, ဒီးကဲထီၣ်က့ၤတၢ်မၤစၢၤဒီးပအိၣ်ဒီးဖိသးစၢ်တနီၤလၢဘၣ်တၢ်စၢဃာ်အါမးလၢတၢ်အီၣ်တၢ်အီမ့ၢ်လၢ games သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးလီၤ. ကစၢ်ဧၢ မၤတဘၣ်ဘၣ် ဘါထုကဖၣ်လၢကစၢ်ဧၢ တၢ်ဆၢကတီၢ်တကတီၢ်လၢကစၢ်အဆၢကတီၢ်မ့ၢ်ဘၣ်ဒီး အဝဲသ့ၣ်ကပာ်ကတ့ၢ်ဝဲဒၣ် ကဲထီၣ်က့ၤပှၤသ့ၣ်တဖၣ်လၢအိၣ်မူကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါ ကိးဂၤဒဲးကသ့, ဒီးတကးဒံးဘၣ်ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လၢကလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ်, နကဆိၣ်ဂ့ၤလီၤဆီဒၣ်တၢ် ဟံၣ်ထူၣ်အိၣ် ကစၢ်သး 13 သီဝဲဒၣ်ကဘၣ်လဲၤထီၣ်က့ၤကဘီလီၤ. နကဆိၣ်ဂ့ၤအီၤ, ဒီးတကးဒံးဘၣ်ပဒီပုၢ်ဝဲၢ်သ့ၣ်တဖၣ်လၢကလဲၤဖံးလဲၤမၤလၢထံဂၤကီၢ်ဂၤဒီးခီၣ်တၢ်ဆၢကတီၢ်ဖးအံၤလံ ကစၢ်နကဆိၣ်ဂ့ၤဝဲသ့ၣ်တဖၣ်, ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ်လၢအိၣ်လၢတၢ်မၤလိမၤဒိး လၢ online class သ့ၣ်တဖၣ်မ့ၢ်တနီၤလၢ private school သ့ၣ်တဖၣ်မ့ၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးသူၣ်စၢ်သးဘီၣ်သ့ၣ်တဖၣ် လၢကစၢ်သးတၢ်အိၣ်သးအဖီခိၣ်ဒီးဘၣ်အိၣ်ကပာ်အသးသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤပဒီပုၢ်ဝဲၢ်လၢဘၣ်ဖီၣ်ဂၢၢ်ဆၢဃာ်လၢတၢ်တြီတလိၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤကစၢ်ဖိမုၣ်ခွါသ့ၣ်တဖၣ် ဒ်မ့ၢ်ကစၢ်မုၢ်နံၤစီဆှံအသိးန့ၣ် ပသးခုကစၢ်သးဘိယွၤဧၢ ပအိၣ်ဘၣ်လၢကစၢ်အဂၢၤပူၤ, ဒီးတကးဒံးဘၣ် ပအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးတၢ်မ့ၢ်တၢ်တီ ဆိၣ်ဂ့ၤကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤ က့ၤခီက့ၤနီၢ်ကစၢ်ကစၢ်ကိးဂၤဒဲး, ပျဲနသးစီဆှံဖှူအီၤ ဒီးခရံာ်တၢ်အိၣ်ဖှိၣ်ကိးဖုဒဲးလၢကစၢ်သးဘိယွၤဘူၣ်ထီၣ်ဘါထီၣ်နၤ တနံၤညါအံၤကိးဂၤဒဲး ကစၢ်ယွၤအလၤကပီၤကအိၣ်ဖျါထီၣ်, ဒီးတကးဒံးဘၣ်ကစၢ်ဧၢ နကဆိၣ်ဂ့ၤဘၣ်နတၢ်အိၣ်ဖှိၣ်တဖုအံၤ ကစၢ်ဧၢ ပဝဲလၢအိၣ်လၢခရံာ်တၢ်အိၣ်ဖှိၣ်တဖုကိးဂၤဒဲး ပကအိၣ်ဒီးတၢ်ဆီၣ်လီၤသးလၢကစၢ်ယွၤအမဲာ်ညါ, ဒီးကစၢ်ယွၤအဒုးမၤပှၤအတၢ်မၤ ဒီးပမၤဘၣ်အခါန့ၣ် ပကမၤဘၣ်အဂ့ၤကတၢၢ်, ဒီးမၤအီၤတုၤလၢတၢ်လၢတၢ်ပှဲၤလၢယွၤအလၤကပီၤကအိၣ်ဖျါထီၣ်လၢလၢပှဲၤပှဲၤ ဒီးတကးပသုတပာ်ထီၣ်ထီဘၣ်ပသးတဂ့ၤ, ဒီးန့ၢ်ပှၤတၢ်အခွဲးလၢပကမၤသကိးဘၣ်တၢ်အဃိန့ၣ် တဂၤဒီးတဂၤကစၢ်ဧၢ ပကမ့ၢ်ဖိသ့ၣ်တဖၣ်လၢဆီၣ်လီၤသးလၢကစၢ်အမဲာ်ညါ, သုတပာ်ထီၣ်ထီဘၣ်ပသးလၢတၢ်နီတမံၤတဂ့ၤ လၢနတၢ်ဖံးတၢ်မၤအပူၤစ့ၢ်ကီး ကစၢ်သးဘိယွၤဧၢ, ပကမ့ၢ်ပှၤသ့ၣ်တဖၣ်လၢ သုတမ့ၢ်မူဒါဒီးတၢ်မၢဆူၣ်တဂ့ၤ မ့ၢ်တခီကမ့ၢ်လၢတၢ်အဲၣ်ဘၣ်ကစၢ်ယွၤ ပှၤထံၣ်အလီၢ်မ့ၢ်ဂ့ၤ ပှၤတထံၣ်အလီၢ်မ့ၢ်ဂ့ၤ ပကမၤဂ့ၤကတၢၢ်, တနီၤလၢအိၣ်ဖျါ တနီၤဒ်တမ့ၢ်ကအိၣ်ဖျါဘၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤမၤသကိးတၢ်ကိးဂၤဒဲးတနီၤ ဒ်ပှၤဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်, တနီၤဒ်မ့ၢ်ပှၤဟ့ၣ်ကွံာ်ဖးတၢ် တနီၤလၢပှၤမၤဘူၣ်မၤတီၢ်တၢ်, တနီၤလၢတၢ်ဆီၣ်ထွဲကစၢ်သးဘိထံၣ်ဘၣ်ကစၢ်ဖိမုၣ်ခွါသ့ၣ်တဖၣ် တနီၤလၢဆံဆဲၣ်ပူတၢ်သးဆိလါလဲအဆိကတၢၢ်, မ့ၢ်ပှၤသ့ၣ်တဖၣ်လၢမၤဘူၣ်မၤတီၢ်ပဆၢဂ့ၤဆၢဝါအဝဲသ့ၣ်တဖၣ် ဒီးပထံၣ်ဘၣ်လၢတၢ်လၢအလိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်မၤသကိးဝဲ မၤဘူၣ်မၤတီၢ်ကစၢ်သးဘိယွၤပထံၣ်ဘၣ်လီၤ. အဃိကစၢ်သးဘိဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ် ကဘၣ်ဆိၣ်ဂ့ၤလၢနၤ ဒီးပဝဲလၢမၤသကိးတၢ်ကိးဂၤဒဲးစ့ၢ်ကီး ပကအိၣ်ဒီးတၢ်သးတဖျၢၣ်ဃီလၢယွၤအလၤကပီၤတဘီ နသးခုကစီၣ်ကဒိၣ်ထီၣ်ထီထီၣ်ဆူညါကွ့ၢ်ကွ့ၢ်, နကဆိၣ်ဂ့ၤဘၣ်န့ၣ်တက့ၢ်. ဘါထုကဖၣ်ဆိစ့ၢ်ကီးတနံၤညါအံၤ ပကီၢ်စီတံၢ်စီဆှံကၠိ ကအီၣ်လၢကီၢ်ဒုတသ့ဘၣ်အဃိ ကစၢ်သးဘိသ့ၣ်ကဟဲအီၣ်ဒီးလၢခရံာ်တၢ်အိၣ်ဖှိၣ်တဖုတခီ, အဃိဘါထုကဖၣ်လၢကၠိကၠိနၤဒီးကၠိဖိသ့ၣ်တဖၣ်အဂီၢ်ကိးဂၤဒဲး နကဆိၣ်ဂ့ၤအီၤ, ပုၢ်ဒ့ခွါလၢဟဲလီၤတၢ်သိၣ်လိသ့ၣ်တဖၣ် နဘျုးတဖှိၣ်လီၤ. ကစၢ်အဝဲသ့ၣ်တဖၣ်လီၤတၢ်သိၣ်လိဝံၤလံ ဒီးတကးပုၢ်ဒ့ခွါ Cyrus စ့ၢ်ကီးဝဲဒၣ်ကွဲးဘၣ်ကါဘၣ်သးဝံၤအဂ့ၤဘၣ်ဘၣ်လံ အိၣ်ဆူၣ်ချ့ထီၣ်, ဘၣ်ဆၣ်လိၣ်တၢ်ဂံၢ်တၢ်ဘါလၢပူၤလီၢ်ပူၤကျဲသ့ၣ်တဖၣ်ကဘျါဒံး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. ပသးခုဒိၣ်မးလၢတနံၤအံၤပအိၣ်ဘၣ်လၢကစၢ်ယွၤအမဲာ်ညါ ဒီးပကနၢ်ဟူဘၣ်ဒံးကစၢ်အကလုၢ်ကထါ, အဃိကစၢ်ဧၢ ပအးလီၤပသးလၢနစုပူၤလီၤ. ဆိၣ်ဂ့ၤဘၣ်ယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်အမဲာ်ညါ, ပကအိၣ်ဒီးတၢ်လိၣ်တဂၤတမံၤတဂၤတမံၤ လၢပတသ့ၣ်ညါဘၣ်လီၤ. ဘၣ်ဆၣ်တၢ်လိၣ်လၢပသးလီအံၤကမ့ၢ်ဝဲဒၣ်တၢ်လိၣ်လၢအဘၣ်ကစၢ်သး, ဒီးကစၢ်သးဘိယွၤဧၢ စံးဘျုးနၤဒိၣ်မးလၢမ့တမ့ၢ်တၢ်နီတမံၤဘၣ်ဆၣ် ပကွၢ်ထီၣ်ဘၣ်တၢ်လၢစီၤပၤအအိၣ် လၢကစၢ်တဖၣ်အအိၣ်, ဒီးဘါထုကဖၣ်လီၤ. ကစၢ်တၢ်ဂံၢ်စၢ်ဘါစၢ်ဒုးကအိၣ်အါမံၤလီၤ. တြူာ်ကွံာ်န့ၢ်ပတၢ်ဂံၢ်စၢ်ဘါစၢ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်ခရံာ်အသွံၣ်စီဆှံသ့စီကွံာ်ပှၤ, ဒီးမ့ၢ်ဖိသ့ၣ်တဖၣ်လၢကစၢ်သးဘိယွၤအလၤကပီၤကအိၣ်ဖျါထီၣ်အဂီၢ်အဃိန့ၣ်, ကစၢ်ဧၢ တနံၤညါအံၤတၢ်လၢပဃ့သ့ၣ်ညါသ့ၣ်တဖၣ် တြူာ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်လၢတြီကစၢ်ယွၤတၢ်ဆိၣ်ဂ့ၤကျဲခဲလၢာ်, ဒီးတူၢ်လိာ်ပှၤဒ်နမ့ၢ်ပှၤဖိ, ဒ်ကစၢ်အိၣ်ဒီးတၢ်လီၤ သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိန့ၣ်, တနံၤညါအံၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤအကမၣ် အိၣ်ဒီးပှၤအသိးတက့ၢ်. ဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မ့ၢ် လၢနၢ်ပၢၢ်တၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢဖျၢၣ် နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢပှၤလၢအအိၣ်လၢအပူၤလၢထီၣ်ပှဲၤထီၣ်သ့, ဃုာ်ဒီးအီၤလၢပမၤနၢၤဟီၣ်ခိၣ်သ့, တၢ်စိတၢ်ကမီၤလၢပအိၣ်ဒီးကစၢ်ယွၤအံၤန့ၣ် မ့ၢ်တၢ်မၤနၢၤခဲလၢာ်လီၤအဃိန့ၣ်, ဆၣ်ဖိမိၢ်ခွါလၢအိၣ်လၢကစၢ်အမဲာ်ညါ, ဒူၣ်ဖိထၢဖိလၢအိၣ်လၢကစၢ်အခီၣ်ထံးမဲာ်ညါ, ပှၤဘၣ်ဆူးဘၣ်ဆါလၢအိၣ်လၢကစၢ်အခီၣ်ထံးမဲာ်ညါဒီးအိၣ်လၢခရံာ်ပူၤကိးဂၤဒဲးအံၤ, ကစၢ်ကမၤတၢ်လီၤလး, ဒီးကစၢ်ကမၤလၢထီၣ်ပှဲၤထီၣ်ပတၢ်ဃ့သကွံာ်ညါ, ဒီးပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကအိၣ်စ့ၢ်ကီးလၢအဝဲဒၣ်အပူၤ, ဒီးအဝဲကပၢစ့ၢ်ကီးတၢ်လၢပပူၤဒ်ပသုတလဲၤကမၤတၢ်တဂ့ၤ. ယွၤအလၤကပီၤကအိၣ်ဖျါလၢတနံၤအံၤ ကစၢ်ဖိမုၣ်ဖိခွါကိးဂၤဒဲး ထိၣ်ကဆှၣ်လီၤသးလၢကစၢ်အမဲာ်ညါ, တနီၤလၢသရိာ်စိမိၤပူၤ, တနီၤလၢ Zoom meeting, တနီၤလၢ Facebook live stream, တနီၤလၢ YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဆၢဂ့ၤဆၢဝါလိာ်ပသးလၢ Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you to always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုးကိးဂၤဒဲး.